ကဲ တၢ်တဟါအံၤဒုး ပတိလိာ်လီၤကဒီးသးဒီး Karen Library လံနီၤ. ပုၢ်ဝဲၢ် comment လီၤဘျုးဂၤနီၤ, တၢ်မိၣ်သးက့ၤကနၣ်က့ၤဝဲတၢ်တဲပူ, ဒီးယ Karen Library ဖျၢၣ်အံၤ ခဲကပာ်လီၤကန့ၢ်သုတၢ်တဲပူတနီၤနီၤ. အဃိန့ၣ်ဒီး တၢ်တဟါညါအံၤဒုး ပကတဲန့ၢ်လိာ်သးဘၣ်ဃးလၢတၢ်တဲပူဘၣ်ဃးလၢ စီၤပၤဖးဒိၣ်တဂၤအဂ့ၢ်နီၤ. စီၤပၤဖးဒိၣ်တဂၤအဂ့ၢ် ဖးထီညါနီၤ. အဃိန့ၣ်ဒီး ပကတဲအီၤကယီကယီနီၤ. သုကနၣ်ကွၢ်ကွၢ်နီၤ. ဒီးတဘၣ်သးပ့ၤနီၣ် like, share, subscribe ဒီး comment တဂ့ၤနီၤ. တၢ်ဃိန့ၣ် စီၤပၤဖးဒိၣ်တဂၤ အမံၤဝဲဒၣ်လၢစီၤပၤခွဲနီၤ. စီၤပၤခွဲ အဝဲဒၣ် ပတမၤယံာ်မၤနီၢ်လီၤပသးဘၣ်, ပကလဲၤလၢတၢ်တဲပူလီၤနီၤ. တၢ်တဲဝဲတဘျီနီၤ, တၢ်တဲတဘျီန့ၣ်န့ၣ် စီၤပၤဖးဒိၣ်အိၣ်ဝဲဒၣ်တဂၤ. တၢ်လၢစီၤပၤဖးဒိၣ်တဂၤန့ၣ် တမ့ၢ်လၢစီၤပၤယိယိဘၣ်နီၤ, ခီပညီစီၤပၤဖိလၢဖီလာ်န့ၣ် အိၣ်တဘျုးဂၤညါ. အဒိအဖိန့ၣ်န့ၣ် ပာ်လီၤဝဲတၢ်လီၢ်တတီၤန့ၣ် တဂၤတတီၤတဂၤ အဖိစၢၤန့ၣ် သ့ၣ်ကဲစီၤပၤလီၤ. နာ်က့အကစၢ်အီၤန့ၣ် ကဲဒၣ်စီၤပၤဖးဒိၣ်နီၤ, ပမ့ၢ်တဲလၢကီၤလၤဝါကျိာ်န့ၣ် ကိးလၢ emperor နီၤ. တမ့ၢ်လၢစီၤပၤယိယိဘၣ်, ကိးဝဲလၢစီၤပၤဖးဒိၣ်လံ. တၢ်လၢစီၤပၤစၢၤန့ၣ် ပၢဘၣ်ဝဲဘီမုၢ်ဖးအါညါနီၤ. အဃိန့ၣ် စီၤပၤခွဲန့ၣ်န့ၣ် အိၣ်ဝဲဒၣ်ဒီးဝ့ၢ်ဖးဒိၣ်တဖျၢၣ်. ဒီးတၢ်တဲဒၣ်လၢအဝ့ၢ်န့ၣ်န့ၣ် တူၢ်ထီၣ်ဝဲဒုး ထံဆးယံလီၤ. ကရၢၢ်ဝဲလၢ တၢ်ဒူၣ်တကထၢ, ကရၢၢ်ဝဲလၢထံကျိ, ကရၢၢ်ဝဲလၢ ဆၣ်ဖိကီၢ်ဖိအဒူအကိၢ်, ကရၢၢ်ဝဲလၢအခ့အပှၤ ပှၤဒုးတၢ်လၢအဖျဲးသ့ၣ်တဖၣ်နီၤ. ဝံၤဒီးတချုးလၢ လဲၤနုာ်လီၤလၢဝ့ၢ်ပူၤဘၣ်န့ၣ် အိၣ်ဒီးတၢ်မုၢ်တၢ်ဘိသ့ၣ်တဖၣ်, ဘုသ့ၣ် ဘုကၠူၣ်သ့ၣ် ဘုသ့ၣ် တၢ်သူၣ်တၢ်သၣ်သ့ၣ်တဖၣ်နီၤ. ဒီးတုၤလၢတချုးတုၤလၢအအိၣ်ဘၣ်န့ၣ် နဘၣ်တိၤဒီးထံဖိကီၢ်ဖိဆိမး နလဲၤတုၤလၢအအိၣ်နီၤ, အဝဲအိၣ်လၢတၢ်ခၢၣ်သး. ဒီးတၢ်တဲဒၣ်လၢတဘျီန့ၣ်န့ၣ် စီၤပၤခွဲန့ၣ်န့ၣ် အဝဲဒၣ်န့ၣ် ဘိးဘၣ်သ့ၣ်ညါရၤလီၤဝဲဒၣ်လၢ ကယဲၢ်မ့ၢ်စီၤပၤဖိလၢအဖီလာ်သ့ၣ်တဖၣ်န့ၣ်နီၤ, ပတဲဒ်မးလၢအဖိခွါသ့ၣ်တဖၣ်န့ၣ်, တၢ်န့ၣ်အိၣ်တဘျုးဂၤက့ညါ အဖိခွါန့ၣ်နီၤ. အဖိခွါန့ၣ် အိၣ်ဝဲဒၣ်လွံၢ်ဂၤနီၤ, မုၢ်ထီၣ်တဂၤ မုၢ်နုာ်တဂၤ, ကလံၤစိးတဂၤ ကလံၤထံးတဂၤ. အဝဲဒၣ် မ့ၢ်ဝဲတၢ်ဟဲလၢအအိၣ်န့ၣ်န့ၣ်, ဒီးကဘၣ်တဲဝဲတၢ်ဂ့ၢ်တၢ်ကျိၤအိၣ်နီၤ. ဒီးတၢ်တဲတဘျီန့ၣ်န့ၣ် အဖိခွါလွံၢ်ဂၤန့ၣ်နာ်က့န့ၣ် ဒ်သိး စီၤပၤဖးဒိၣ်အပၢ်မၤလိာ်အသိးဒီး အဝဲသ့ၣ်ဟဲလီၤနီၤ. ဒီးတၢ်တဲဒၣ်လၢ ဖိခွါလွံၢ်ဂၤဒီးအပၢ်ဒုး စီၤပၤဖးဒိၣ်ခွဲတဂၤဃီလီၤ. ဘၣ်ဆၣ်ဒီးအမိၢ်ဒုးတခီဂၤဂၤခီဂၤလီၤ. ဘၣ်ဆၣ်ဒီးအပၢ်န့ၣ်ဟ့ၣ်လီၤပၢဝဲအဘီမုၢ်တဂၤတက့တဂၤတက့နီၤ. လၢအပၢ်ဒုးတ့ၢ်မၤနၢၤတ့ၢ်လၢညါန့ၣ်န့ၣ်, ဖဲန့ၣ်တဘျီန့ၣ် တၢ်တဲဒၣ်လၢအဖိခွါသ့ၣ်တဖၣ်န့ၣ်ဟဲနီၤ. ဟဲတဘျီန့ၣ်န့ၣ် စီၤပၤခွဲန့ၣ်တဲန့ၢ်ဝဲအဖိခွါနီၤ တဂၤဘၣ်တဂၤ, တနံၤညါဒုးတၢ်ကဟ့ၣ်နသုတၢ်ဖးလီၤ တဲဒၣ်. နသုဖီၣ်မ့ၢ်ဘၣ်တဂၤဒုး နသုကဘၣ်လဲၤလီၤ တဲဒၣ်. တၢ်လီၢ်လၢတၢ်ဒုးတ့ၢ်လၢညါ တၢ်မၤတ့ၢ်လၢညါန့ၣ် တန့ၢ်ဘၣ်အိၣ်တတီၤနီၤ. တၢ်မၤတန့ၢ်ဘၣ်အိၣ်တတီၤ အဃိန့ၣ်ဒုး နသုဖီၣ်မ့ၢ်ဘၣ်တဂၤဒီး နသုကဘၣ်လဲၤဒီးမၤန့ၢ်က့ၤလီၤနီၤ. အဝဲမၤန့ၢ်တ့ၢ်ဝဲဒ်တၢ်လီၢ်တဘျုးတီၤမး တၢ်လီၢ်တန့ၢ်ဘၣ်အိၣ်တတီၤ အဝဲဒၣ်ဒုးမၤတကဲလၢၤဘၣ် ပှၢ်က့လံ. ဒီးတၢ်တဲဒၣ်စီၤပၤတဂၤအံၤန့ၣ် အမံနီၤတဲက့ၤဒၣ်လီၤနီၤ, တဲက့ၤဒၣ်လၢယၣ်ဘျးတဒၢးချၢလီၤ နဘၣ်ထံၣ်မဲာ်သးဘၣ်. တဘျီန့ၣ်န့ၣ် အဝဲဖီၣ်တၢ်ဖးန့ၣ်န့ၣ် တၢ်မ့ၢ်အဖိခွါခဲလၢာ်အကျါ အဖိသဒါန့ၣ်န့ၣ် အဲၣ်ဝဲဒိၣ်ကတၢၢ်လီၤနီၤ. စီၤပၤခွဲန့ၣ်အိၣ်ဒီးအဖိ ပတဲန့ၣ်မး အဖိခွါလွံၢ်ဂၤအံၤနီၤ, ဖိခွါလွံၢ်ဂၤလၢပၢဝဲဒၣ်နီၢ်လွံၢ်နီၢ်, ပၢဝဲဒၣ်တၢ်လီၢ်လွံၢ်တီၤ မုၢ်ထီၣ်မုၢ်နုာ်ကလံၤစိးကလံၤထံးန့ၣ်နီၤ. မ့မ့ၢ်အဖိခွါသဒါန့ၣ်န့ၣ်နီၤ, တၢ်တဲဒၣ်အဖိခွါသဒါန့ၣ်န့ၣ် ဖးမုၢ်နုာ်နီၤ, ပကယုၢ်မံၤလၢဖးမုၢ်နုာ်နီၤ, ပတဲလၢပှၤကညီကျိာ်ပတဲညီတၢ်နီၤ. အဝဲဒၣ်တၢ် မုၢ်ထီၣ်တဂၤ မုၢ်နုာ်တဂၤ ကလံၤစိးတဂၤ ကလံၤထံးတဂၤ, ဖိသဒါန့ၣ် ပၢဝဲဖးမုၢ်နုာ်, စီၤပၤခွဲန့ၣ်အဖိခွါဖးမုၢ်နုာ်န့ၣ်နီၤ, စီၤပၤအပၢ်ခွဲန့ၣ် အဲၣ်အီၤဒိၣ်ကတၢၢ်လီၤ. အဝဲဒၣ်တမုၢ်လၢ်လၢအဖိခွါသဒါန့ၣ် ကဖီၣ်ဘၣ်တၢ်ဖးဘၣ်. ဒီးအဝဲဒၣ်ဖိဒီးအဝဲသၢဂၤမ့ၢ်ဖီၣ်ဘၣ်ဒီးဖီၣ်ဘၣ်လီၤ. အဝဲဒၣ်မ့ၢ်သံဒီးပှၤထီၣ်လီၢ်အိၣ်လီၤ. အဝဲပာ်သးယါန့ၣ်လီၤ. ဒီးတၢ်တဲဒၣ်အဝဲဒၣ်ပၢလီၤဝဲဒၣ် အဝဲဒၣ်မၤဝဲဒၣ်လံၣ်မၤဝဲဒၣ်လီတသ့ဘၣ်. ပၢလီၤဝဲဒၣ်မဲ, ပၢလီၤဝဲဒၣ် မဲန့ၣ်န့ၣ်ကဲဒၣ်လၢ ပၢလီၤဝဲဒၣ်တၢ်ဖးန့ၣ်လၢ ကတံၤ ဘူးတဖျၢၣ်အပူၤနီၤ, ကတံၤနီၤ, တဲတမးလၢ ပှၤဖီၣ်တၢ်ဖးအလီၢ်တၢ်ပူၤတခါ, တရူးဝဲဝံၤဒီး မၢဝဲဒၣ်အဖိလွံၢ်ဂၤန့ၣ်ဖီၣ်, ဖိဝဲကိးတဂၤဖီၣ်ထုးဒီးတဘၣ်လဲၤဘၣ်နီၤ, ခံဂၤတဂၤ တဘၣ်လဲၤဘၣ်, သၢဂၤတဂၤတဘၣ်လဲၤဘၣ်နီၤ, ဒီးလွံၢ်ဂၤတဂၤအဖိသဒါန့ၣ် ထုးဒီးလၢထံဃီန့ၣ်နီၤ, တၢ်အိၣ်တ့ၢ်တဂၤဒီး စီၤပၤခွ့န့ၣ်သ့ၣ်ညါလံနီၤ, စီၤပၤခွ့န့ၣ်အမဲာ်လီၤအုးနါလီၤအုးလံနီၤ, အဖိခွါကဘၣ်လဲၤလီၤ. အဖိသဒါဖီၣ်ဝဲဒီးမ့ၢ်ဝဲကဲဃဲနီၤ, ကဘၣ်လဲၤဝဲနီၤ, တၢ်လီၢ်လၢအပၢ်တဲ အပၢ်မၤလိလၢပှၤလၢတၢ်ဖးဘၣ်တဂၤကဘၣ်လဲၤဝဲနီၤ. တၢ်လီၢ်ဝဲန့ၣ်န့ၣ်နီၤ အဂ့ၢ်ဒ်အံၤ မံၤဟူသၣ်ဟူဒိၣ်မး, ပှၤလဲၤတဂၤဂၤပှၤတဟဲက့ၤလၢၤဘၣ်, ပှၤလဲၤတဂၤဂၤပှၤတဟဲက့ၤလၢၤဘၣ်နီၤ. စီၤပၤခွံအကစၢ်နီၢ်ကစၢ်လၢညါကလဲၤဒၣ်လဲာ် တဟဲက့ၤလၢၤဘၣ်. လဲၤဒၣ်ဝဲတန့ၢ်ဘၣ်နီၤ, ဟဲက့ၤဝဲပီတုၤလီၤ အပျဲၢ်အဘီၣ်သ့ၣ်တဖၣ် အဝဲဒၣ်အိၣ်တ့ၢ်ဝဲကၠီ. အဃိန့ၣ်န့ၣ်ဒီး တၢ်တဲဒၣ်လၢအဖိသဒါန့ၣ် ဖီၣ်န့ၢ်အဃိန့ၣ်န့ၣ်နီၤ, စီၤပၤခွံန့ၣ်န့ၣ် တဲန့ၢ်ဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်အိၣ်ဒီဒူၣ်လီၤ ဖဲန့ၣ်န့ၣ် စီၤပၤခွံန့ၣ်တဲန့ၢ်ဝဲဒၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လၢ မၢက့ၤက့ၤလၢတဂၤဟံၣ်တဂၤဃီ, ဒီးအဖိခွါအဒိၣ်သၢဂၤန့ၣ်န့ၣ် က့ၤဝဲလၢ အကစၢ်တၢ်ပၢတၢ်ပြးန့ၣ်, မ့မ့ၢ်ဖိသဒါလၢဖးမုၢ်နုာ်နီၤ, လၢပၢဘၣ်ဝဲကၢၢ်မုၢ်နုာ် အဝဲဒၣ်နီၢ်လၢမုၢ်နုာ်တပၤန့ၣ်နီၤ, စီၤပၤခွံ အိၣ်တ့ၢ်ဝဲဒီးအပၢ်န့ၣ်, ဒီးတၢ်တဲဒၣ်လၢအပၢ် အပျဲၢ်ခီၣ်ထံးန့ၣ်န့ၣ်, အပျဲၢ်ခိၣ်ဆၢၣ်န့ၣ်န့ၣ် အိၣ်ဝဲတဂၤ, မ့ၢ်ဝဲဒၣ်လၢပိာ်မုၣ်နီၤ, တတဲတၢ်ဘၣ်ပှၤအံၤ ဘၣ်ဆၣ်ဒီးတမံၤလၢ်လၢ်လၢ စီၤပၤခွံ မ့ၢ်မၢန့ၣ် အဝဲမၤလီၤ. ပှၤအံၤတတဲတၢ်အါဘၣ်မ့ၢ်နီၤ, တဲတၢ်ဘၣ်ဒုးဘၣ်သနီၤ တတဲတၢ်ဘၣ်. ဒီးတၢ်တဲဒၣ်လၢစီၤပၤခွံအပျဲၢ်ခိၣ်ဆၢၣ်ပိာ်မုၣ်ဂၤဂ့ၤန့ၣ်နီၤ, စီၤပၤခွံဝံၢ်ဃီၤဝဲဒၣ် အနီၣ်ဝံၣ်ကသုၣ်, စီၤပၤခွံဝံၢ်အနီၣ်ဝံၣ်ကသုၣ်အဃိန့ၣ် အဝဲဒၣ် ဟဲဃီၤဝဲဒၣ်လၢစီၤပၤခွံအအိၣ်ဒီး စီၤပၤခွံန့ၣ် တဲကသုၣ်အီၤတၢ်တခါနီၤ ပ့ၤဘၢဒီးကိာ်ပူၤနီၤ, တဲမတၤမတၤဒုး အဖိသ့ၣ်တသ့ၣ်ညါဘၣ်, ပှၤတသ့ၣ်ညါနီတဂၤဘၣ်, သ့ၣ်ညါထဲအပျဲၢ်ခိၣ်ဆၢၣ်ပိာ်မုၣ်တဂၤလီၤ. တၢ်ပိာ်မုၣ်တဂၤန့ၣ် တမ့ၢ်ဒိးပိာ်မုၣ်မုၢ်ဆ့ၣ်မုၢ်ဂီၤဘၣ်နီၤ, တတဲဒၣ်လၢဖျဲးဒိၣ်မး, တကးဒံးဘၣ်န့ၣ် အဝဲ ဘိၣ်ဘၢဒီးအမဲာ်, ဘိၣ်ဘၢဒီးအမဲာ် ပာ်ဖျါမဲာ်ချံခံဖျၢၣ်လီၤနီၤ, ဘိၣ်ဘၢသးဒီတဂၤသူဒီတဂၤနီၤ. ဒီးဖဲန့ၣ်န့ၣ် တၢ်ပိာ်မုၣ်တဂၤဝဲဒၣ် စီၤပၤခွံတဲကသုၣ်အီၤတၢ်တခါဝံၤလီၤန့ၣ် အဝဲဒၣ်န့ၣ် အုၣ်လီၤအခိၣ်ဃဲးဃဲးဒီး လီၤမၢ်ဝဲကၠိဖိ, ကၠိဖိန့ၣ်တၢ်တဲဟဲက့ၤဒီး ဟဲက့ၤတွံၢ်အီၤဝဲဒၣ်ကသ့ၣ်ဖးသူတဒုနီၤ, ကသ့ၣ်ဖးသူတဒု ကသ့ၣ်တဒုဒီး မဲာ်ချံဟးဂီၤပၠးတပၤနီၤ, အလိၤဒုးအိၣ်ထဲ ချံၣ်နးလီၢ်, အဝဲဒၣ်ဘီနးလီၢ်တၢ်ဒုးတၢ်ယၤလီၢ်လဲၤလဲၤလီၤ. ကသ့ၣ်ဒုဒုး တၢ်တဲဒၣ်လၢဒုးညီနုၢ်တၢ်ယ့ၣ်နီၤ လၢပူၤကွံာ်ဒုး စီၤပၤခွံအကသ့ၣ်လၢဖျဲးကတၢၢ်တဒုလီၤ. ကသ့ၣ်ဖးသူနီၤ. ဖဲန့ၣ်န့ၣ်လၢကသ့ၣ်ဖးသူအဂီၤကၢ်လိၤန့ၣ်န့ၣ် အိၣ်ဝဲဒၣ်ဒီးဆ့ကၤတဘ့ၣ်, ဆ့ကၤသုးတဘ့ၣ် ဒီးတၢ်တဲဒၣ်ဆ့ကၤတဘ့ၣ်လၢ စီၤပၤခွံန့ၣ် စီၤပၤဖးဒိၣ်ခွံန့ၣ် ကဟ့ၣ်ဝဲအဖိခွါလၢတၢ်လဲၤတဘျီအံၤ, ဆ့ကၤဝဲဒုးတမ့ၢ်ဆ့ကၤကလီကလီဘၣ်, စီၤပၤတဂၤသူတ့ၢ်ဝဲနံၣ်လၢအဆံတဖၣ်အဆံလၢဒုးတၢ်လၢညါ, ကလီကလီဒုး ပှၤကျီတညါဘၣ်နီၤ, ဆ့ကၤဘ့ၣ်ပှၤခးအီၤလၢချံၣ်သ့ၣ်တန့ၢ်ဘၣ်. ဒီးတၢ်တဲဒၣ်လၢစီၤပၤန့ၣ်နီၤ အဲၣ်ဒိးမၤဟးဂီၤအကလုၢ်နၤတသ့လၢၤဘၣ်, အဝဲအိးထီၣ်ကလုၢ်ဝံၤလံ, ပှၤလၢဖီၣ်ဘၣ်တၢ်ဖးတဂၤန့ၣ် ကဘၣ်လဲၤလီၤ. တၢ်အဃိန့ၣ်န့ၣ်ဒီး စီၤပၤခွံန့ၣ်န့ၣ် တဲန့ၢ်ဝဲ တၢ်ပှၤခိၣ်ပှၤနၢ်ကမံးတံာ်ပှၤလၢအပၢဆှၢတၢ် ထံကီၢ်ခိၣ်နၢ်လၢဆ့ၣ်နီၤဖဲစီၤပၤခွံအခီၣ်ထံးအိၣ်တဘျုးဂၤညါ, တဲန့ၢ်ဝဲဒၣ်ထံကီၢ်ခိၣ်နၢ်စၢၤန့ၣ်နီၤ, တၢ်ဖိခွါဒုးကဘၣ်လဲၤလီၤ. သုသ့ၣ်ညါကိးဂၤဒဲးလီၤနီၤ, တၢ်ဖိခွါသဒါဖးမုၢ်နုာ်ဝဲဒုး တၢ်အဲၣ်အီၤဒိၣ်ကတၢၢ်လီၤ. တၢ်အဃိန့ၣ်န့ၣ်ဒုး တၢ်တဲဒီးလၢလဲၤဒီးကလီၤမၢ်ယံၤဘၣ်, လဲၤဒီးကသံယံၤဘၣ်, တၢ်လီၢ်ဝဲဒုးပကဘၣ်မၤန့ၣ်လီၤ. အဝဲသ့ၣ်တူၢ်လိာ်သးကွံဝဲတကးဒံးဘၣ်န့ၣ် စီၤပၤဖးဒိၣ်ဒီတဂၤ ကဲလၢ emperor လံ. တၢ်လၢတန့ၢ်ဝဲဘၣ် တအိၣ်ဘၣ်တသ့ဘၣ်မး, ထံဖိကီၢ်ဖိဒီးပာ်ပနီၣ်ယၤန့ၣ် ကဘၣ်လဲၤဝဲလၢန့ၣ်လီၤ. တၢ်အဃိန့ၣ်န့ၣ်ဒုးတဲဒၣ် ဟ့ၣ်ကူၣ်ဟ့ၣ်ဖးကွၢ်သး ဒ်သိးလၢတၢ်တိစၢၤမၤစၢၤတၢ်ဖိခွါတၢ်လဲၤတဘျီအံၤ ကကဲထီၣ်လိၣ်ထီၣ်, ကမၤန့ၢ်က့ၤဝဲတၢ်လီၢ်တၢ်ကျဲလၢပမၤတန့ၢ်ဘၣ်သ့ၣ်တဖၣ်, အထံဖိကီၢ်ဖိကအိၣ်မုာ်အိၣ်ခုၣ်ဘၣ်က့ၤဒၣ်ဝဲ. ဖဲန့ၣ်န့ၣ်လီၤန့ၣ်န့ၣ် ပှၤဟ့ၣ်ကူၣ်တၢ်အါဂၤဒီးအါမ့ၢ်လီၤ. တနီၤနီၤန့ၣ်ဒုးတုၤလၢ ဟ့ၣ်ကူၣ်ဝဲဒ်လဲၣ်န့ၣ် တဲဒၣ်စီၤပၤဧၢ တဲဒၣ် လၢပဒူပတဘှီ ပတၢ်ပၢတၢ်ပြးခဲလၢာ်ခဲဆ့အပူၤနီၤ, တၢ်ပၢဒုးခဲလၢာ်ဒုးကအိၣ်ဝဲလၢလွံၢ်တီၤယဲၢ်တီၤန့ၣ်, စီၤပၤပၢတတီၤ ဖိခွါပၢဝဲဒၣ်လၢလွံၢ်တီၤလွံၢ်ဂၤန့ၣ်, ပှၤလၢဒုးတၢ်မံၤဟူသၣ်ဖျါ ပှၤလၢအဖျဲး ပှၤလၢအဖျိးစိသ့ၣ်တဖၣ်န့ၣ် နမၤကွၢ်အီၤသ့လီၤ တဲဒၣ်. ပှၤလၢဖျဲးကတၢၢ်လၢကလဲၤန့ၢ်နဖိခွါန့ၣ်န့ၣ် နဟ့ၣ်လီၤလၢစ့နီၤ, နဟ့ၣ်လီၤလၢစ့နီၤ, စ့ညၣ်ခါန့ၣ်န့ၣ် တလိၣ်တလိၣ်ယဲနီၤ, နဟ့ၣ်လီၤလၢစ့ညၣ် 700,000 ယၤ, နဟ့ၣ်လီၤလၢထူ 700,000 ယၤနီၤ, ဒီးကလဲၤဝဲဒၣ်ဒီးနဖိခွါ, ဒီးစီၤပၤခွံကနၣ်အဲၣ်လိၤနီၤတၢ်ခါအံၤ, ဘၣ်ဆၣ်ဒီး မ့မ့ၢ်လၢ ဘၣ်မၢလီၤလၢကျိ ဘၣ်မၢလီၤလၢစ့အဃိဒီး ဘၣ်ယိၣ်လၢနီၤ, တလဲၤသးဘၣ်ဂ့ၢ်ဘၣ်ဝီဒီး တသူၣ်တီသးတီဒီးဖိခွါဘၣ်ဖုး, အဃိန့ၣ်တဲဒၣ်ဒီး တၢ်တမၤဘၣ်ဒ်န့ၣ်ဒုး, နာ်က့ထံဖိကီၢ်ဖိမၢဆူၣ်မၢဆူၣ်မၢဆူၣ်အီၤဒီး အဝဲဒၣ်ကမၤဝဲယဲလီၤ. အဝဲဒၣ်ကမၤဝဲတဘျီန့ၣ်န့ၣ်နီၤ တဲဒၣ်မ့ၢ်ကန့ၣ်န့ၣ်နီၤ ပှၤလၢအဖျဲးသ့ၣ်တဖၣ်အံၤနီၤ ပကမၤကွၢ်ကလဲၣ်န့ၣ်နီၤ အဝဲဒၣ် လၢဃိာ်ပူၤနီၤ လၢစီၤပၤ queen အထီၣ်ပူၤမးနီၤ ပတဲဒ်မးန့ၣ် အိၣ်ဝဲဒၣ်ဒီးပကိးလၢဖါတၢ်အုၣ်တဂၤနီၤ. အဝဲပှၤတဂၤအံၤဒ်မ့ၢ်ဝဲဒၣ်စီၤပၤ queen အသကိးလီၢ်လံၤလၢညါဒုးဟုဒၣ်ဒီးလၢခံန့ၣ် တၢ်ကဲထီၣ်ဝဲဒၣ်တၢ်ထီၣ်ဒုၣ်ထီၣ်ဒါဒီးစီၤပၤ queen လီၤန့ၣ်န့ၣ် အဝဲဒၣ်န့ၣ်နီၤ မ့ၢ်တန့ၣ်စီၤပၤ queen န့ၣ် ကဲထီၣ်ဘၣ်စီၤပၤဖးဒိၣ် emperor အဝဲဒၣ်န့ၣ် လဲၤအိၣ်ဘၣ် တၢ်အိၣ်မူလၢထီၣ်ပူၤန့ၣ်နီၤ လၢဒုးတၢ်ဃၢၤလၢညါကၢ်ဃးတုၤလၢခဲအံၤန့ၣ်နီၤ စီၤပၤ queen နီၢ်ကစၢ်ဒၣ်အိၣ်လၢသးပှၢ်ပှၢ်လံန့ၣ် အဝဲအိၣ်လၢထီၣ်ပူၤလီၤ. ပှၤဝဲန့ၣ်န့ၣ် စီၤပၤ queen တဲဒၣ် တၢ်သကိးလီၢ်လံၤတဂၤအံၤ ဖါတၢ်အုၣ်ဝဲန့ၣ်န့ၣ် သးဟ့သး သးဟ့သးနာ်က့ဒုး တၢ်ကသူအီၤတၢ်တဘျီအံၤ ကိးန့ၢ်ဝဲဒၣ်ပှၤလၢအဖျဲးလၢအဒုးတၢ်ဖျဲးသ့ၣ်တဖၣ်လၢဒူပူၤတဝီပူၤ သးကဟ့ၣ်လီၤထူနွံကတံၤ က့နွံကတံၤ ဒီးဟဲသးကကွၢ်အဒုးကွၢ်ဒီးဖါတၢ်အုၣ်ဝဲအံၤနီၤ. ဒုးဝဲမ့ၢ်အဝဲဒၣ်ကျီတခီတဂၤယါန့ၣ် ကျီအခးလၢပျၢ်ဆဲးလၢဘီဧါနီၤ ကနိဧါ. မ့ၢ်နၢၤန့ၣ် ပှၤဝဲဒုးကဖးဖျဲးညါနီၤ. ပှၤဝဲန့ၣ်ကဖးဖျဲးညါအဃိန့ၣ် သးကမၢလဲၤပိာ်သးဖိခွါခံလီၤနီၤ. ဖဲန့ၣ်န့ၣ်တဘျီန့ၣ်န့ၣ်ဒီး တၢ်ကစီၣ်ဃူထီၣ်န့ၣ်နီၤ ပှၤတဘူၣ်နီတဂၤဘၣ် တၢ်လၢဖါတၢ်အုၣ်တဂၤန့ၣ်န့ၣ် ပှၤတဘူၣ်နီတဂၤဘၣ်လီၤန့ၣ်န့ၣ် တၢ်တဲဒၣ်လၢ ပှၤလၢပ့ၢ်လံာ်ပ့ၢ်ကး ပှၤလၢအိၣ်တပီၤကျိၤတပီၤကျဲနီၤ သူၣ်ဂဲၤဖးခူ အိၣ်တၢ်အီၣ်တၢ်ဒီးသူၣ်ဂဲၤလၢကျဲကပၤနီၤ အဘူၣ်တၢ်အိၣ်ဝဲတဂၤ တၢ်တဲဒၣ်လၢအဝဲဟဲနၤ ဝဲကကျီဖါတၢ်အုၣ်နီၤ. ကကျီဖါတၢ်အုၣ်လီၤ. ပှၤဝဲဒုးတဲဒၣ်လၢပာ်လီၤသးလၢကကျီလီၤနီၤ ဖှဲးဆံအိၣ်ယဲလီၤနီၤ တမ့ၢ်လၢအအိၣ်ဒီး uniform ဘၣ် အနါအိၣ် အဒီအိၣ် သဲခိၣ်ယဲလီၤ. ဖဲန့ၣ်ပှၤဂ့ၢ်လီၤတဂၤလံ ဒီးအိၣ်ဒံးမနုၤနီၤ တၢ်တဲဒၣ်လၢကဒီးလၢနီၤ သဲခိၣ်သ့ၣ်တဖၣ်နီၤ သဲခိၣ်သ့ၣ်တဖၣ်န့ၣ် အဝဲသ့ၣ်ပာ်လီၤသးလၢကဟဲယဲလီၤ. သဲခိၣ်စ့ၢ်ကီးဟဲတဂၤ တဲဒၣ်လၢ သိၣ်လိအီၣ်သဲနီၤ ကျီလိကျီပှၤညီ ကျီလိထီၣ်ပျဲၢ်ဒီး အနံၣ်လၢ 10 20 ဒီးနီၤ ထူတကသံမး တန့ၢ်ဘၣ်က့လါလဲအံၤမးနီၤ ကလဲၤကျီဖါတၢ်အုၣ်ဒံး. မ့ၢ်နၢၤဒုးန့ၢ်ဝဲထူနွံကတံၤက့နွံကတံၤဒီး မ့ၢ်ဘၣ်လဲၤစီၤပၤဖိခွါ အဝဲဒၣ် ဖးမုၢ်နုာ်တၢ်ဒီး စီၤပၤဖိခွါဖးမုၢ်နုာ်တၢ်ဒီးကလဲၤ အဝဲခံဂၤ ပှၤခံဂၤဟဲတဘျီဃီန့ၣ်န့ၣ်နီၤ စီၤပၤ queen န့ၣ် ကိးဝဲဒၣ်တၢ် အိၣ်ဖှိၣ်ရိဖှိၣ်ဒီးသ့ၣ်နံၤဖးသီ တဲန့ၢ်ဝဲတၢ်ဂ့ၢ်တၢ်ကျိၤခဲလၢာ်လၢပှၤခံဂၤအံၤနီၤ. ဒီးတၢ်တဲဒၣ်လၢစီၤပၤ queen န့ၣ် ဘိးဘၣ်သ့ၣ်ညါလၢ တၢ်ပၢတၢ်ပြးဒူသဝီခူဝ့ၢ်ခဲလၢာ်န့ၣ် ပှၤဟဲဝဲဒ်န့ၣ်နီၤ. ပှၤတဲလၢဖါတၢ်အုၣ်တဂၤဃီလၢအိၣ်လၢဃိာ်ပူၤထီၣ်ဖးယံၤတဂၤန့ၣ်နီၤ ခဲကဲစီၤပၤ queen မၢပှၤကျီနီၤ. ပှၤကျီမ့ၢ်နၢၤတဂၤန့ၣ်နီၤ စီၤပၤ queen ကဟ့ၣ်လီၤဝဲဒၣ်ထူနွံကတံၤက့နွံကတံၤဒီး စီၤပၤ queen ကမၢဝဲဒၣ်ပှၤလၢနၢၤတၢ်တဂၤန့ၣ် လဲၤစၢၤဝဲဒၣ် အဖိခွါတၢ်လၢကဘၣ်လဲၤမၤန့ၢ်က့ၤဝဲတၢ်လီၢ်တၢ်ကျဲ ကဘၣ်လဲၤမၤန့ၢ်က့ၤဝဲခူဝ့ၢ် ကဘၣ်လဲၤမၤန့ၢ်က့ၤဝဲတၢ်လီၢ်လၢပှၤလဲၤတဘူၣ်ပှၤလဲၤတသ့ဘၣ်နီၤ. တၢ်တဲဒၣ်လၢ ဖါတၢ်အုၣ်န့ၣ်တဘျီန့ၣ် တၢ်ပာ်အီၤလၢထီၣ်ပူၤလၢတၢ်ခံးကျါလၢဟီၣ်ခိၣ်လာ်ယဲန့ၣ် ဖဲန့ၣ်တဘျီဒီး ပှၤအိးထီၣ်န့ၢ်ဝဲဖါတၢ်အုၣ်အခံဒ်န့ၣ် ဟဲထီၣ်ဝဲဒ်န့ၣ်နီၤ ခိၣ်ဆူၣ်ခါဆူၣ်နီၤ ဘၣ်အၢဘၣ်သီတဂၤနီၤ နီၢ်ဖးဒိၣ်ဖးထီနီၤ ဒိၣ်ဒၣ်ဒုးညါကၢ်ဃါဒီး တမီၢ်သိးလၢစီၤပၤ queen ယဲလီၤနီၤ. ပှၢ်ဝဲဒုးဂံၢ်ပှဲၤဘါပှဲၤဒံးလီၤနီၤ စီၤပၤ queen န့ၣ်ဘၣ်န့ၣ်နီၤ တၢ်အိၣ်ဆူၣ်အိၣ်ချ့တထဲန့ၣ်လၢၤဘၣ် ဘၣ်တဲဒၣ်လၢမံနီၤလီၤနီၤ. မ့မ့ၢ်ဆ့ၣ်နီၤတဲဒၣ်ဆၢတဲဒၣ်ကဲအါတဲတဘၣ်ဘၣ်နီၤ အဝဲဒၣ်မံနီၤလီၤ. မံနီၤမးတပာ်ဖျါဖဲအမဲာ်ဘၣ်. တၢ်တဘျီဘျီန့ၣ်လီၤန့ၣ် တၢ်တဲဒၣ်လၢ အဝဲဒၣ် ဖါတၢ်အုၣ်န့ၣ်န့ၣ် ဟဲထီၣ်တုၤထံကီၢ်န့ၣ် စီၤပၤ queen န့ၣ် အိးထီၣ်က့ၤအယၣ်ဘျးတဒၢယဲလီၤ. အဝဲအမံနီၤဘျီဘျီနီၤ အိးထီၣ်အယၣ်ဘျးတဘျၢဒီးကွၢ်တၢ်ဘျီဘျီနီၤ. ဒီးမ့ၢ်က့ၤနုာ်လၢယၣ်ဘျးတလီၢ်ခံလီၤန့ၣ် တဲတၢ်လၢမံနီၤနီၤ မ့ၢ်အိးထီၣ်ယၣ်ဘျးတလီၢ်တဲတၢ်လၢဆ့ၣ်နီၤနီၤ. ဖါတၢ်အုၣ်ဟဲထံၣ်စီၤပၤ queen တဘျီန့ၣ်နီၤ ကိးဝဲလၢ old friend နီၤ တံၤသကိးလီၢ်လံၤနီၤ တံၤသကိးလီၢ်လံၤဧၢနီၤ ထံၣ်ဘၣ်ကဒီးနၤလံ တဲဝဲဒၣ်. နၢ်ဟူလၢတဘျီညါအံၤဒုး နပာ်လီၤဝဲဒၣ်တၢ်မၤကွၢ်နီၤ တဲမးလၢ test နသူဝဲယၤနီၤ နပှၤစဲနအိၣ်ဖဲလဲၣ်နီၤ နကမၢနဖိခွါကျီလၢယၤ နကကျီဒီးယၤလၢနကစၢ် တဲဝဲဒၣ်. ဖဲန့ၣ်တဘျီန့ၣ် စီၤပၤ queen န့ၣ်န့ၣ် တတဲဆၢအီၤဒၣ်အံၤဘၣ်နီၤ ဟဲထီၣ်ကျ့ၣ်ထီၣ်ဖါတၢ်အုၣ်တဘျီဒီး တၢ်ဆၢကတီၢ်ဘၣ်ထီၣ်ဝဲလၢကဘၣ်ကျီဝဲဒၣ်ဒီး အဝဲဒၣ်လၢမုၢ်ကီၢ်အံၤတဲဒၣ် ပှၤတဂၤဃီလၢသူၣ်ဂဲၤဖးခူအိၣ်ဒီးပျဲၢ်တဂီၢ်က့နီၤ အိးတၢ်အီတၢ်သူၣ်ဂဲၤဖးခူ အီၣ်မူၤသးတဂၤန့ၣ် ကကျီဆိ လၢသဲအခိၣ်တဂၤန့ၣ် ကကျီဆိဒီးဖါတၢ်အုၣ်န့ၣ် အဂ့ၢ်ဒ်အံၤ မ့ၢ်ကျီဆိဒီးမ့ၢ်နၢၤလိာ်ဒီးန့ၢ်ဝဲက့ ပၢ်သးယဲၢ်န့ၣ် အဃိန့ၣ် အဝဲသ့ၣ်ခံဂၤန့ၣ် ဘၣ်ဖီၣ်ဒီးတၢ်ဖးတဘျီ, ပၢလီၤန့ၢ်တၢ်ဖးလၢကတံၤပူၤန့ၣ်န့ၣ်, တၢ်တဲဒၣ်လၢပၢလီၤကဘုးထီၣ်ဝဲန့ၣ် ဖးတၢ်အုးကွံာ်ဝဲဒၣ်ကတံၤတဘီန့ၣ်, ဖီၣ်န့ၢ်ကတံၤသ့ၣ်ဖးခွး, ပှၢ်တဘျီဘျီန့ၣ်န့ၣ် တၢ်တဲဒၣ်လၢဖးတၢ်အုးန့ၣ်န့ၣ်, တဲဒၣ်တလိၣ်နသုဖီၣ်တၢ်ဖးဘၣ်, နသုခံဂၤ နသုကျီယၤ, နသုကျီယၤခံဂၤအံၤန့ၣ်, တဘျီဃီန့ၣ်န့ၣ် တဘျီန့ၣ်န့ၣ်လီၤဒုး, စီၤပၤခွ့န့ၣ်န့ၣ် ဆၢထၢၣ်ဒီးတဲဒၣ်အံၤလီၤနီၤ, အဝဲဒၣ် စီၤပၤခွ့န့ၣ်ဒုး ဆီၣ်ထွဲဖးတၢ်အုးတၢ်ကတိၤလီၤ. နသုကျီခံဂၤမ့ၢ်နၢၤတဘျီဃီန့ၣ်, ယကဟ့ၣ်လီၤသုနီၢ်ကဲးလီၤ. တဂၤန့ၣ်ထူကတံၤ နွံကတံၤ စ့ကတံၤ နွံကတံၤဒီး ကမၢလဲၤဒီးယဖိခွါခံဂၤဒဲးလီၤ. ဘၣ်ဆၣ်ဒီး သုကဘၣ်အၢၣ်လီၤ သုမ့ၢ်သံဒီးသံလီၤ အဝဲဒုး, ဒီးတၢ်တဲဒၣ်လၢ ပှၤခံဂၤန့ၣ် ကၠီထီၣ်ဝဲဘီကၠီထီၣ်ဝဲနၤကွၢ်ဖဲလီၢ်ကီဝဲန့ၣ်, တၢ်စီၤပၤအခူအဝ့ၢ်လီၤဒီးတၢ်အိၣ်ဆိၣ်လီၤ. ဒီးဖးတၢ်အုးန့ၣ်န့ၢ်ဝဲဒၣ် အဝဲဒၣ်တၢ်စုကဝဲၤက့ၤ, ဖးတၢ်အုးန့ၣ် အဝဲဒၣ်တကးဆ့ကၤလီၤတိၢ်လီၤဆီဘၣ်, တၢ်တဲဒၣ်လၢကးဆ့ကၤဒ်သိးမုၢ်ဆ့ၣ်မီၢ်ပှၤတဝီဖိကၤဃုသံဃာ်တၢၢ်ဒီး နကျီမ့ၢ်ဘၣ်ဒီး အဝဲဒၣ်နုာ်လီၤ. ပှၢ်မ့ၢ်လၢတဲသရၣ်ဒီး ဖးသူၣ်ဝဲဖးခိၣ်ဒီး အတၢ်ကူတၢ်ကၤဒုးဟံးထီၣ်ဝဲလၢကွၢ်ဂ့ၤန့ၣ်န့ၣ်, ဒီးတၢ်တဲဒၣ်လၢတၢ်ဆၢကတီၢ်ဘၣ်ကွဲၤသီၣ်ထီၣ်ဒီးတပုၢ်သီၣ်တဘျီန့ၣ် ပှၤဂီၢ်မုၢ်တြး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 , ဒီးဘှ့ၣ်တဘျီန့ၣ်န့ၣ်လီၤ. တၢ်တဲဒၣ်လၢဖးတၢ်အုးန့ၣ် ဝၢ်ဃီၤဝဲဒၣ်, ဝၢ်ဃီၤဝဲဒၣ်ဒီး ခွဲးခုၣ်ထီၣ်ဝဲဒၣ်ဟီၣ်ခိၣ်, ခွဲးခုၣ်ထီၣ်ဝဲဒၣ်ဟီၣ်ခိၣ်တဘျီဃီန့ၣ်န့ၣ်, တၢ်ဆၢကတီၢ်တအါန့ၢ်ဒံးတဖျါမဲာ်ဘၣ်, ပှၤဂီၢ်မုၢ်ဖျါမဲာ်တဲဒီးကွၢ်ဒီး တၢ်မၤဝံၤလံနီၤ. ဖးတၢ်အုးယါဝဲတဲသရၣ်ဒီး ဖးသူၣ်ဂဲၤဖးခိၣ်ဖးအီသံဂၤန့ၣ် သံဝဲခံဂၤဒဲးနီၤ. ဒီးတၢ်တဲဒၣ်လၢ စီၤပၤခွ့န့ၣ် သူၣ်ဘၣ်ဒိသးဘၣ်ဒိနီၤ. တၢ်အဲၣ်ဒိးပှၤကလဲၤယဖိခွါဖးမုၢ်န့ၣ်တအိၣ်ဘၣ်နီၤ, ယဖိခွါကဘၣ်လဲၤတၢ်ဒုး. အဃိန့ၣ်န့ၣ်ဒုး ဖးတၢ်အုးဒုးတၢ်မၤဝံၤဒီး ကက့ၤလီၤလီၤ, ကဘၣ်က့ၤလၢထီၣ်ပူၤလီၤ. တၢ်ကမူၤတၢ်ကမၣ်ဒုး အိၣ်မးလၢညါက့ၤန့ၣ် အဃိန့ၣ် ကဘၣ်အိၣ်ထီၣ်ပူၤန့ၣ်ဒီး ကဘၣ်အိၣ်ဝဲနံၣ်တဖၣ်န့ၣ်ဒီး တၢ်ပာ်ပနီၣ်ဒုးအါန့ၢ်ဒံးလၢအကအိၣ်မူဘၣ်နံၣ်ဒံး. ဖဲန့ၣ်လီၤဒီးဖးတၢ်အုးက့ၤလီၤဝဲနီၤ, က့ၤလီၤဝဲ က့ၤလီၤဝဲတခါတခါ ပှၤဂီၢ်မုၢ်ဒုးအိၣ်ဘှ့ၣ်အိၣ်ဘှီၣ်ထးခိၣ်အီၣ်နီၤ. မ့ၢ်လၢသဲသရၣ်ဒီး ဖးသူၣ်ဂဲၤဖးမူသံဂၤန့ၣ်ဒုး သွံယွၤလီၤဝဲဒၣ်လၢ တၢ်ကွၢ်ကီအလီၢ်န့ၣ် ပှၤဟဲကွၢ်ဒီးကျီလိာ်သးဒီးဖးတၢ်အုးန့ၣ်, ဒီးအပျဲၢ်အဘီၣ်သ့ၣ်တဖၣ်လဲၤဟံးက့ၤအကၠိ ဒီးဖးတၢ်အုးန့ၣ်က့ၤလီၤဝဲကယီကယီဒီး ဖဲန့ၣ်န့ၣ် တၢ်တဲဒၣ်လၢ စီၤပၤဖိခွါဖးမုၢ်နုာ်န့ၣ်နီၤ, အဝဲဒၣ်ကိးပသူထီၣ်ဖးဒိၣ်က့နီၤ, တဲဒၣ်အိၣ်ခိး အိၣ်ခိး အိၣ်ခိး အိၣ်ခိး, ဖဲန့ၣ်ပှၤပတုာ်လၢကၠီနီၤ, တပူဒီးပတုာ်ကွဲၤဒီးပတုာ်ပှၤဂီၢ်မုၢ်ဒီးပတုာ်စီၤပၤဒီး, စီၤပၤဒီးတတဲလၢၤတၢ်ဘၣ်, ပှၤတဲနီတဂၤလၢၤဘၣ်. ဒီးဖးတၢ်အုးနီၢ်ကစၢ်ဒၣ်ဝဲန့ၣ် ဃၣ်လီၤခံ တဲဒၣ်ဖါတံၢ်ဧၢ, ဘၣ်တဘၣ်ဒီးနကဲတ့ၢ်ယပၢ်တံၤသကိးလီၢ်လံဧါ, ဘၣ်တဘၣ်နကဲတ့ၢ်ယပၢ်ဒုၣ်ဒါတသ့ၣ်ညါဘၣ်နီၤ, ဘၣ်ဆၣ်တၢ်လဲၤတဘျီညါဒုး ပှၤကလဲၤဒီးယၤတအိၣ်ဘၣ်နီၤ, အဃိန့ၣ်ဒုးဒီးယဃ့ကညးနၤနီၤ, လၢထံကီၢ်ဝဲ လၢပထံပကီၢ်အမံၤ, ဒီးလၢပပှၤဂီၢ်မုၢ်အခၢၣ်စးအမံၤ, ဒီးလၢယပၢ်အမံၤဒီးလၢတၢ်နီၢ်ကစၢ်ဒၣ်ဝဲ ဖးမုၢ်နုာ်အမံၤန့ၣ် နလဲၤဒီးယၤကသ့ဧါ, လဲၤစၢၤယၤကသ့ဧါ, နလဲၤဒီးယၤကသ့ဧါ, နလဲၤစၢၤယၤကသ့ဧါ, တဲဒၣ်ဃ့ကညးဝဲဒၣ်ဖးတၢ်အုးယၤန့ၣ်. တဘျီန့ၣ်န့ၣ်ဒုး တၢ်တဲဒၣ်လၢအပၢ်ဒီးမဲာ်ဆှးက့နီၤ, အပၢ်ဒီး စံၣ်ညီၣ်ဝဲဒၣ်ဖးတၢ်အုး ဘၣ်အိၣ်လၢထီၣ်ပူၤ တအဲၣ်ဒိးလိၣ်ဝဲတၢ်မၤစၢၤဘၣ်မး, အဲၣ်ဒိးသိၣ်လီၤဝဲလၢဖးတၢ်အုးဖျဲးယါအံၤ ဒီးပှၤလၢဒုးအီၤမ့ၢ်နၢၤတဂၤဒီး ပှၤကဖးဖျဲးန့ၣ် ပှၤဒုးအီၤတနၢၤ ပှၤကျီတန့ၢ်. စီၤပၤနီၢ်ကစၢ်ဒၣ်ဝဲန့ၣ်နီၤ တၢ်တဲဒၣ်တကွၢ်ဒီးဖးတၢ်အုးမဲာ်ဘၣ်နီၤ, ဖးတၢ်အုးစ့ၢ်ကီးနီၤ တကွၢ်ဝဲဒၣ် စီၤပၤဖိခွါမဲာ်ဘၣ်နီၤ, ကွၢ်ဝဲဒၣ်လၢစီၤပၤခွ့တဘျီဃီန့ၣ် ကွၢ်ဝဲလီၤန့ၣ်န့ၣ်နီၤ တၢ်တဲဒၣ်လၢနံၤဝဲကန့ၣ်နီၤ, ဒီးကက့ၤလီၤလီၤ. ကက့ၤလီၤတဘျီဃီန့ၣ်န့ၣ် တၢ်တဲဒၣ်လၢစီၤပၤအပျဲၢ် စီၤပၤခွ့န့ၣ် အပျဲၢ်ပိာ်မုၣ်ပျဲၢ်ခိၣ်ဆၢဖဲဒုးဒၣ်ဖျဲးဖျဲးနီၤ, ဒီးဖုလီၤလၢကသ့ၣ်ခွါခိၣ်န့ၣ် အကစၢ်ကသ့လီၤ တမ့ၢ်လၢကသ့ၣ်သူတဒုဃီလၢအမဲာ်ချံအဂီၤ စီၤပၤခွ့ကဟ့ၣ်လီၤဖိခွါဘၣ်. လဲၤတရံးဝဲတုၤလၢဖးတၢ်အုးအခီၣ်ထံးလီၤန့ၣ်နီၤ, န့ၢ်ဃီၤဝဲအဒီးလၢဖးတၢ်အုးကီၢ်ဘိန့ၣ် တဲဒၣ် ကစၢ်စီၤပၤဖိခွါအကလုၢ်လီၤ, တမ့ၢ်လၢဒ်သိးမၢလီၤနၤဘၣ် ဃ့ကညးနၤညါ, ဘၣ်မနုၤအဃိန့ၣ် နတတူၢ်လိာ်ဘၣ်လဲၣ်နီၤ. တဘျီန့ၣ်န့ၣ်ဒုး ဖးတၢ်အုးန့ၣ်တဲန့ၢ်ဝဲဒၣ် အဝဲဒၣ်စီၤပၤခွ့န့ၣ် အပျဲၢ်ခိၣ်ဆၢပိာ်မုၣ်ဂၤန့ၣ်ကအံၤ, စီၤပၤဖိခွါအကလုၢ်န့ၣ် တဒိၣ်န့ၢ်စီၤပၤဖးဒိၣ်ခွ့န့ၣ်အကလုၢ်ဘၣ်နီၤ. စီၤပၤဖးဒိၣ်ခွ့န့ၣ်အကလုၢ်လီၤလၢသးကဘၣ်အိၣ်လၢထီၣ်ပူၤတစိၤသးလီၤ. အဃိန့ၣ် သးမၤဃီၤတၢ်ဝဲသ့ဘၣ် သးကဘၣ်က့ၤလီၤလီၤ. ဒီးတၢ်တဲဒၣ်လၢ မ့မ့ၢ်ယၤန့ၣ်လီၤ အဝဲဖါတၢ်တဲဒၣ်ယၤန့ၣ်ဘျီန့ၣ် စီၤပၤခွ့နၤပျဲၢ်ခိၣ်ဆၢၣ်နာ်က့န့ၣ် ဃၣ်က့ၤလီၢ်ခံဒီးဟဲက့ၤယ့ၢ်လီၤ, မၤတသ့လၢၤ. တဘျီန့ၣ် စီၤပၤခွ့နီၢ်ကစၢ်ဒၣ်ဝဲန့ၣ်ဒီး ဒဲလီၤဝဲဒၣ်ခိၣ်ဃိပကြၢ်ဘျီန့ၣ် ဆၢထၢၣ်ဝဲန့ၣ် ပှၤဒိၣ်ပိာ်ခွါဒီး တမီၢ်သိးဖါတၢ်အိၣ်ယ့ၢ်လီၤ. တဲန့ၢ်ဝဲ ဖါတၢ်အံၤန့ၣ်န့ၣ် တဲဒၣ်တံၤသကိးလီၢ်လံၤဧၢ, old friend နီၤ, တံၤသကိးလီၢ်လံၤဧၢ, ယမၤမ့ၢ်ကပ့ၢ် မၤမ့ၢ်ကဲ ယတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ ဒ်လၢညါန့ၣ် ကလဲၤကၠီၤယဖိခွါလီၤ တဲဝဲ. ဘၣ်ဆၣ်ခဲအံၤနထံၣ်လီၤ တဲဝဲဒၣ်, ယဟူထီၣ်ဟူလီၤဖးနးညါ, တၢ်ဃိန့ၣ်ဒီးယကလုၢ်ဒုးလီၤတဲာ်, ယကမၢနအိၣ်ထီဘိတစိၤသး, အါန့ၢ်ဒံးတစိၤသးဒံး ဘၣ်ဆၣ်ဒီးခဲအံၤဒီး ယကလုၢ်လီၤယထုးထီၣ်သ့လီၤ. ကလုၢ်လီၤဝဲသ့ သးထုးထီၣ်က့ၤသ့လီၤ. သးမ့ၢ်စီၤပၤဒီတဂၤညါ ပှၤဒိၣ်န့ၢ်သးတအိၣ်ဘၣ် တဲဝဲဒၣ်. လၢကီၢ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်အံၤ တၢ်ပၢတၢ်ပြးလွံၢ်တီၤယဲၢ်တီၤအံၤ နီၢ်လွံၢ်တီၤယဲၢ်တီၤအံၤဒီး ဒူသဝီခဲလၢာ်ဖီခိၣ်န့ၣ် အဃိန့ၣ်န့ၣ် တဲဝဲဒၣ် သးအိၣ်တနံၤညါန့ၣ် နကဲပှၤလၢအသဘျ့တဂၤလံ. နကဲပှၤလၢသဘျ့လံ. တၢ်အဃိန့ၣ်န့ၣ်ဒီး နလဲၤကၠီၤယဖိခွါကသ့ဧါ. စီၤပၤကလုၢ်လီၤလၢသဘျ့လံနီၤ. အဝဲအံၤဖါတၢ်အံၤတၢ်ဆၢတဲာ်လီၤ. မ့ၢ်ဆၢတဲာ်လဲၤကၠီၤဝဲဒၣ်စီၤပၤဖိခွါဖးမုၢ်နုာ် စီၤပၤဖိလၢတၢ်လဲၤသ့, ဒီးမ့ၢ်ဆၢတဲာ်ဝဲလၢကဟးက့ၤဒ်အကျိၤအကျဲသ့လီၤ. စီၤပၤဟ့ၣ်အီၤတၢ်သဘျ့လံ. ဖဲန့ၣ်န့ၣ် ပှၤကွဲးနီၣ်ကွဲးဃါလံာ်သ့ၣ်တဖၣ်န့ၣ် ကွဲးနီၣ်ဝဲလၢဖါတၢ်အံၤန့ၣ် တနံၤညါန့ၣ် သဘျ့ထီၣ်လံနီၤ. ဖဲန့ၣ်တဘျီန့ၣ်န့ၣ်ဒုး ပတဲန့ၢ်ဝဲစီၤပၤခွ့န့ၣ်ဒီး ဒ်သိးနမၤဘျုးသးအသိးဒီး တၢ်ကမၤဘျုးကၣ်က့ၤနၤလီၤ. တၢ်ကလဲၤကၠီၤနဖိခွါ, တၢ်ကလဲၤကၠီၤနၤလၢဂ့ၤကတၢၢ်လီၤ. သးအိၣ်လီၤနၤလၢနဖိခွါန့ၣ် ကဟဲက့ၤဘၣ်ကဒါက့ၤလီၤ. စီၤပၤမဲာ်ထံလီၤဒီးနံၤကမှံဒီး ဖဲန့ၣ်စီၤပၤခွ့န့ၣ်တဲအီၤန့ၣ် မ့ၢ်ယၤန့ၣ် ယကဘၣ်မၤဂ့ၤမၤဝါနၤဒ်လဲၣ်. ဖါတၢ်အံၤန့ၣ် တဲန့ၢ်ဝဲဒၣ်စီၤပၤခွ့န့ၣ်န့ၣ် ကွၢ်ထွဲက့ၤန့ၢ်ယဖိတဲဒၣ်, မ့ၢ်အမၤတၢ်တပာ်ဖျါအံၤဘၣ်, မ့ၢ်အိၣ်ဧါ, မ့ၢ်အတၢ်ထီၣ်ဖးလၢသီ, ယချံယသၣ်ယစၢၤယသွဲၣ်တဲဒၣ်, ယဘူးယတံၢ်န့ၣ်န့ၣ် လုၢ်အီၣ်န့ၢ်ယၤဂ့ၤဂ့ၤနီၤ, ယကလဲၤဒၣ်ဒီးနဖိခွါ. ဒီးဖဲန့ၣ်တဘျီဒီး စီၤပၤခွ့န့ၣ်န့ၣ် နီၢ်ကစၢ်ဒၣ်ဝဲန့ၣ်န့ၣ် တဲန့ၢ်ဝဲမ့မ့ၢ်ဒ်န့ၣ်ဒုး နမ့ၢ်လဲၤဒုးနီၤ လုၢ်လၢ်တဂ့ၤဘၣ်လၢညါကပဒုးတ့ၢ်တၢ်နီၤ, တၢ်သူၣ်တတီသးတတီ လၢအအိၣ်တ့ၢ်လၢနၤ, တၢ်ကီတၢ်ခဲလၢနဟ့ၣ်တ့ၢ်ယၤဒီး တုၤနဘၣ်ဟဲကတၢၢ်က့ၤလၢထီၣ်ပူၤ တၢ်သ့ၣ်တဖၣ်န့ၣ်ဒုး မၤတဂ့ၤ. အဝဲဒၣ် ဖါတၢ်အုးန့ၣ်တဲဒၣ်နီၤ, တၢ်သ့ၣ်တဖၣ်သးတမိၣ်သးက့ၤတဲလၢၤဘၣ်နီၤ, ခဲအံၤန့ၣ်သးကလဲၤနီၤ, သးအၢၣ်လီၤလၢနဖိခွါန့ၣ် ကဟဲက့ၤဘၣ်ကဒါက့ၤ. ဖဲန့ၣ်တဘျီန့ၣ် ပတဲက့ၤလၢဖုၣ်န့ၣ်နီၤ, စီၤပၤဖိခွါဖးမုၢ်နုာ်န့ၣ်နီၤ အပၢ်န့ၣ်တဲအီၤနီၤ, သးကံၢ်နၤတၢ်ဆၢကတီၢ် က့ၤက့ၤလၢနကစၢ်ခူကစၢ်ဝ့ၢ်ဒီး မၢဆိပှၤမၤပှဲၤန့ၢ်နလီၤနီၤ, ဒီးကတဲာ်ကတီၤထီၣ်နမ့ၢ်ဘိၣ်ထံဘိၣ်နဘီနနၤနသုးနသံ ဒီးဟဲထီၣ်နီၤ, ဟဲထီၣ်လၢသးဝ့ၢ်ဒီးသးကဆှၢနၤ, သးကမၢ အဝဲဒၣ်ဖါတၢ်အုးဆှၢနၤနီၤ, သးက အဝဲဒၣ်ကဟ့ၣ်လီၤနၤစ့ၢ်ကီးလီၤ ဆ့ကၤမ့ၢ်ဂ့ၤ ဒီမ့ၢ်ဂ့ၤနီၤ, ကသ့ၣ်ဖးသူမ့ၢ်ဂ့ၤနီၤ, အဃိန့ၣ်က့ၤကတဲာ်ကတီၤဆိနီၤ. ဒီးပတဲလၢအဖုၣ်န့ၣ် စီၤပၤဖိခွါဖးမုၢ်နုာ်န့ၣ် က့ၤက့ၤလၢအကစၢ်ခူကစၢ်ဝ့ၢ်ဒီး မၤလီၤပိာ်လီၤအဒူဖိတဝီဖိ ဒီးဆၢက့ၤဆိဘၣ်ဒူဖိတဝီဖိ ဒီးဃုန့ၢ်ဝဲအပှၤသုးဖိလၢအဂ့ၤဂ့ၤ တၢ်အိၣ်ဆူၣ်အိၣ်ချ့ဂ့ၤတကးဒံးဘၣ် ကသ့ၣ်လၢအဂ့ၤသ့ၣ်တဖၣ်, ကသ့ၣ်လၢတၢ်အိၣ်ဆူၣ်အိၣ်ချ့ဂ့ၤဒီးဖျဲၣ်သ့ၣ်တဖၣ်ဒီး ဘီဒီးနး, ဒီးကသ့ၣ်လ့ၣ်လၢတၢ်တူၢ်ဝဲဒၣ်တၢ်အီၣ်တၢ်အီအဂီၢ် ဒီးဟဲက့ၤထီၣ်လၢပၢ်အိၣ်ဒီးပၢ်န့ၣ် ဒုးဒိးထီၣ်ဝဲကသ့ၣ်ဖးသူနီၤ, ကသ့ၣ်ဖးသူဒ်ဒီး ဖးကျၢၤညါကသ့ၣ်ဒုး ဒုးဒၣ်နံၣ်တဖၣ်နံၣ်လံနီၤ လၢစီၤပၤညါကၢ်တကဲး, ဒီးခဲအံၤစီၤပၤပှၢ်တၢ်ယံာ်လံနီၤ, ကသ့ၣ်စၢၤဒုးဒီးအိၣ်မူနံၣ်ယံာ်လါယံာ်လီၤနီၤ ကသ့ၣ်ဖးသူဒုး တၢ်တဲဒၣ်လၢညါ ကသ့ၣ်တရဲၣ်ဃီဒီးနတအိၣ်လၢၤဘၣ်, ကသ့ၣ်တရဲၣ်ဃီဒီးသံလၢာ်ဒီး ကသ့ၣ်ဖးသူဒုးအိၣ်ဒံး ညါဖးပှၢ်လံနၤ တၢ်အိၣ်ဆူၣ်အိၣ်ချ့ဒုး အိၣ်ဝဲဒၣ်ဒီးအကသံၣ်သရၣ်လၢကွၢ်ထွဲအ special လီၤ. ဒီးတၢ်တဲဒၣ်လၢ စီၤပၤခွ့န့ၣ်တဲန့ၢ်အဖိခွါဖးမုၢ်နုာ်နီၤ, အဃိန့ၣ်ဒုးဒီး တၢ်ဟ့ၣ်လီၤနၤဆ့ကၤတဘ့ၣ်ဒီးကသ့ၣ်တဒုနီၤ, ဒီးတၢ်က့ၢ်ထွဲပၠးနၤဒီးဒီတဘ့ၣ်ဒံး တဲဝဲဒၣ်, ဒီတဘ့ၣ်ဒုးနီၤ သ့ၣ်လၢပှၤကျီတကၢ်လၢၤဘၣ် နကျီန့ၣ်တဲ, တၢ်လၢပှၤဆဲးတနုာ်ဘၣ် နဆဲးန့ၣ်နုာ်, ထဲန့ၣ်ညါဒီတဘ့ၣ်တၢ်တဲဒၣ်, ဒီတဘ့ၣ်ဖးဂ့ၤညါနီၤ, ဒီတဘ့ၣ်ဒုးတဖျါသီဘၣ်နီၤ, ဖျါဃုသံဃာ်တၢၢ်လီၤ, အတိၢ်န့ၣ်အိၣ်ပၠးဒီးထူ အိၣ်ပၠးဒီးတၢ်မျၢ် အိၣ်ပၠးဒီးစ့နီၤ, တၢ်ပိာ်ပံၤပုၢ်အီၤဖဲန့ၣ်န့ၣ်, ကနၣ်ဖးအံၤညါနီၤ. ဖဲန့ၣ်န့ၣ်တဘျီန့ၣ်န့ၣ်ဒုး စီၤပၤခွ့န့ၣ်န့ၣ် တဲန့ၢ်ဝဲအပျဲၢ်ခိၣ်ဆၢန့ၣ်နီၤ, လဲၤအိးထီၣ်န့ၢ်သး အဝဲဒၣ်သးဖိခွါတြဲၤနီၤ, သးကဟ့ၣ်သးဖိခွါတၢ်ဆၢဂ့ၤ, ယူၤထီၣ်ဝဲဒၣ်ထံချီ ဒီးအီၣ်သကိးဝဲဒၣ်အဖိခွါတဂၤတခွး. ဖဲန့ၣ်လီၤန့ၣ်န့ၣ် အဖိခွါန့ၣ်စးထီၣ်လဲၤ, အဖိခွါကပၤတဂၤန့ၣ် ဖါတၢ်အုး ဖါတံၢ်ဖးဒိၣ် ဖါတံၢ်သးပှၢ်ဖးဒိၣ်တဂၤန့ၣ်, ကူၣ်ထီၣ်ကါထီၣ်သုးကူၣ်သုးကါလီၤ နကွၢ်ဂဲၤယံာ်လီၤ. ဒီးဖးဒိၣ်လၢအချၢခံတဘ့ၣ်, ဒီးလီၢ်ခံန့ၣ်ဒီး တၢ်တဲတၢ်ပျဲၢ်န့ၣ်ရဲၣ်လီၤဝဲအသးနီၤ, အိၣ်ပှၢ်တဘျုးဂၤနီၤ, ကထီၣ်ဘးလၢပှၤလၢကယၤညါနီၤ, ကယၤမ့ၢ်တအိၣ်ဘၣ်န့ၣ် 50 60 ဒုးကကတလီၤ. ဒီးတၢ်တဲဒၣ်လၢဟးထီၣ်ဝဲဒၣ်လၢအပၢ်ဝ့ၢ်ချၢနီၤ, လဲၤတလၢဝဲဒၣ်သ့ၣ်ဝၣ် လဲၤတလၢဝဲဒၣ်အပၢ် အဆၣ်ဖိကီၢ်ဖိအဒူလၢပှၤ အဝဲဒၣ်ကရၢဃာ်ဝဲဒၣ်အဝ့ၢ်, အသုးမုၢ်သံၣ်ဘိတၢ်ဆူၣ်တၢ်မဲ တလၢဝဲဒၣ်ဒီးတုၤလၢဘုကၠူၣ်အကျါ တလၢထီၣ်ဝဲအပၢ်ဝ့ၢ်တဆီဆီနီၤ. ဒီးတၢ်တဲဒၣ်လဲၣ်နီၤ, ပလဲၤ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 ဝဲဒၣ်န့ၣ် လဲၤတလၢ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 နီၤ, ကဘၣ်လဲၤဝဲဒၣ်တၢ်လီၢ်တတီၤအံၤဒုနီၤ, ဖါတၢ်အုးတဲန့ၢ်ဝဲဒၣ် စီၤပၤခွ့န့ၣ် ဖိခွါဖါမုၢ်နုာ်န့ၣ်နီၤ, ပကကိးက့ၤလၢစီၤပၤမုၢ်နုာ်လီၤနီၤ. အဝဲဒၣ် ပတကိးလၢအပၢ်မံၤခွ့ခွ့လၢၤဘၣ်နီၤ, တဲန့ၢ်ဝဲဒၣ်စီၤပၤမုၢ်နုာ်နီၤ, အဝဲဒၣ်ခွ့န့ၣ်ဖိခွါန့ၣ်မးနီၤ, စီၤပၤဖးဒိၣ်ခွ့န့ၣ်ဖိခွါန့ၣ် လၢညါန့ၣ် နတံၤညါကၢ်ခါန့ၣ် နတံၤဟဲဘၣ်တ့ၢ်ဒီးနပၢ်လံ တဲဒၣ်, တံၤတၢ်အုးန့ၣ်မးနီၤ, တံၤတၢ်အုး, တၢ်အုးဖးဒိၣ်, တံၤဖးဒိၣ်ဖးတၢ်အုးန့ၣ် ဟဲဒီး ခီဖျိတံၤတၢ်သူၣ်လီၤသးကွံ သူၣ်တတီၤသးတတီၤနပၢ်ဘၣ်, ဒီးနပၢ်န့ၣ်ဘူးကအိၣ်တ့ၢ်အီၤနီၤ, ဒီးပှၤလၢဟဲက့ၤပူၤဖျဲးဘၣ်က့ၤန့ၣ် နပၢ်လီၤ. တံၤနီၢ်ကၢ်ဒၣ်န့ၣ် ပစံၣ်မှံဟးဖျိးက့ၤ, လၢခံဒီးတံၤက့ၤဟ့ၣ်လီၤက့ၤသးလၢနပၢ်အိၣ်, ဒီးနတံၤန့ၣ်ဖီၣ်, နပၢ်န့ၣ်ဖီၣ်သးဒီးပၢနသးထီၣ်ပူၤ, ခီဖျိသးသူၣ်တတီၤသးတတီၤ မ့တမ့ၢ်ပမၤန့ၢ်လၢညါလံနီၤ. တၢ်အဃိန့ၣ်တၢ်လီၢ်ဝဲဒုး ပကဘၣ်လဲၤမၤန့ၢ်က့ၤလီၤနီၤ. ဘၣ်ဆၣ်သနာ်က့ တညီဒ်သိးနဆိကမိၣ်ပာ်ဘၣ် တဲန့ၢ်ဝဲအဖိဒိၣ်ခွါ စီၤပၤမုၢ်နုာ်န့ၣ်, စီၤပၤခွ့ဖိခွါစီၤပၤမုၢ်နုာ်န့ၣ်, ဒီးလၢလဲၤဒီးတၢ်တဲဒၣ်လၢတုၤလၢပှၢ်ဖးဒိၣ်ဖးယိာ် တတုၤဒံးဘၣ်တၢ်လီၢ်ဝဲန့ၣ် တနုာ်လီၤဒံးဘၣ်ပှၢ်ဖးဒိၣ်လၢ အဝဲဒၣ်ကဘၣ်လဲၤမၤန့ၢ်ဝဲဘ့ၣ်န့ၣ် တုၤလီၤဖဲတၢ်ဘီၣ်ဆၢလီၤ. ဒီးတၢ်တဲဒၣ်လၢအဝဲသ့ၣ်န့ၣ် ပာ်လီၤလီၢ်ပာ်လီၤကျဲကသ့ၣ် တစၢကသ့ၣ် ဒီးဖီၣ်တ့ၢ်အီၣ်ဝဲဒၣ်ဒီးအီၣ်တကိးအီၣ်တကိးဝဲနီၤ. ဒီးတၢ်အုး ဖါတၢ်အုးနီၤ, ဖါတၢ်အုးတံၤဖးဒိၣ်ဖါတၢ်အုးန့ၣ်န့ၣ် အဝဲဒၣ်တမံဘၣ်, အဝဲဒၣ်ကဘၣ်ခိးဝဲစီၤပၤခွ့အဖိခွါနီၤ, စီၤပၤမုၢ်နုာ်အသးသမူ, ဒီးတၢ်တဲဒၣ်ဒီတနၤန့ၣ် အဝဲကွၢ်တၢ်လီၤ, ကွၢ်တၢ်ဃဲဃဲနီၤ. ဒီးတၢ်တဲဒၣ်လၢ မုၢ်ဝါထီၣ်ဝးဝးတဝးဝးကွၢ်လၢ သုးဖိသံၣ်ဖိဂၤဂၤဒီးဖီၣ်တၢ်တ့အီၣ်တၢ်ဃုအီၣ်ဃးအီၣ်, ဖီၣ်အီၣ်ဆွဲၣ်ဖီၣ်အီၣ်ညၣ်ဒီး အဝဲဒၣ်န့ၣ်မံဘၣ်ဖဲန့ၣ်တကဲလီၤ, ကမံဘၣ်ဒၣ်တနၣ်ရံၣ်ခံနၣ်ရံၣ်လီၤ. ဝံၤဒီးအီၣ်တကိးအီတကိးဝံၤဒီးစးထီၣ်လဲၤကဒါတၢ်လွဲၤလီၤ. အဝဲသ့ၣ်တအီၣ်မ့ၤဘၣ်နီၤ, အဝဲသ့ၣ်အီၣ်ဝဲဒၣ်လၢကိၣ်ဘ့ၣ်ဘၣ် ပှၤမၤလၢဘုကၠူၣ် ပှၤယီၢ်ကမိၣ်ဝဲ ပှၤတိၢ်ပံၤဝဲ, အဝဲဒၣ်တၢ်တဲဒၣ်လၢအဝဲသ့ၣ်ဆဲးလဲၤဝဲ အဝဲတဲလၢဖုၣ်န့ၣ် အဝဲသ့ၣ်လဲၤမံဝဲလၢကျဲန့ၣ် တနၤဝံၤတနၤ, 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 ဒီးတၢ်တဲဒၣ်လၢမ့မ့ၢ်ဘၣ်ဃးလၢကသ့ၣ်သ့ၣ်တဖၣ်န့ၣ်ဒီး အဂံၢ်ဘါဂ့ၤလီၤ. ပှၤဒုးအီၣ်တၢ်လၢလၢပှဲၤပှဲၤဒီးထံဒီးနိဒီး မံဘၣ်ဝဲလၢလၢပှဲၤပှဲၤလီၤ. ဒီးဖဲဖဲန့ၣ်န့ၣ် တၢ်တဲဒၣ်လၢစီၤပၤဖိခွါဖါမုၢ်နုာ် စီၤပၤမုၢ်နုာ်ဝဲန့ၣ်န့ၣ် အဝဲအိၣ်ဒီးတၢ်သူၣ်ဂ့ၤသးဝါနၤဧၢနီၤ. လၢညါကအပၢ်န့ၣ် ခွ့န့ၣ်န့ၣ်ဒီး ကဲလၢသုးခိၣ်ခါဒုးဘၣ်တၢ်ဒီး အဝဲဒၣ်ဖါတၢ်အုးဂၤန့ၣ်ဒီး အဝဲဒၣ်တၢ်ပာ်သူၣ်ပာ်သးဒုးနီၤ. ဖါတၢ်အုးတဲဒၣ် နတၢ်ပာ်သူၣ်ပာ်သးဒီးနပၢ်ဒုးနီၤ, နပၢ်ဒီးသူၣ်ချံသးချံ သူၣ်ကြီသးကြီ နတၢ်ဖးဂ့ၤညါတဲဒၣ်, တၢ်ဆိကမိၣ်နလဲၤတၢ်တဘျီအံၤ နမ့ၢ်ဟဲက့ၤဘၣ်ဖုး မ့ၢ်အိၣ်မူဘၣ်ဖုးဒီး နကကဲထီၣ်ဘၣ် emperor ဖးဒိၣ်, စီၤပၤဖးဒိၣ်လၢနပၢ်လီၢ်လၢအပၢက့ၤဝဲဒၣ်တၢ်လီၢ်တဘျုးတီၤလီၤ. ဖဲန့ၣ်ဖါမုၢ်နုာ်ဒီး အဝဲဒၣ် အတၢ်ပာ်သူၣ်ပာ်သးလၢ အပျဲၢ်အဘီၣ်ဖီခိၣ်မ့ၢ်ဂ့ၤ ဖါတံၢ်ဖါတၢ်အုးဖီခိၣ်မ့ၢ်ဂ့ၤဒီး ကသ့ၣ်ဆၣ်ဖိကီၢ်ဖိဖီခိၣ်တၢ်လၢနဖးဂ့ၤညါ ပှၤဂၤမ့ၢ်အီၣ်ဘၣ်မ့ၢ်ဝံၤမး အဝဲအီၣ်ဝဲသးလီၤ, နီၢ်ကီၢ်ဒီးစီၤပၤလုၢ်လၢ်ဒီး စီၤပၤအီၣ်ဝံၤမးပှၤဂၤအီၣ်နီၤ. ဒီးတၢ်တဲဒၣ်လၢ စီၤပၤမုၢ်နုာ်ဝဲအပျဲၢ်သ့ၣ်တဖၣ်လၢကိးဝဲန့ၣ်နီၤ ဒုးတၢ်ဖးဖျဲးညါ နီၢ်ကီၢ်ဖးဖျဲးညါနီၤ. စီၤပၤမုၢ်နုာ် ဖါမုၢ်နုာ်န့ၣ်ဖျဲးလီၤ, ဒီးဖါတၢ်အုးန့ၣ်ဖျဲးကိးဂၤဒဲးလီၤ. ဒီးစီၤပၤမုၢ်နုာ်အကသ့ၣ်နာ်က့ဒုး လၢအပၢ်ဟ့ၣ်လီၤဒုးန့ၣ်ထံဆးလီၤ. ဒီးပတဲန့ၢ်ဘၣ်လၢ အဝဲဒၣ်လဲၤတလၢဝဲတၢ်လီၢ်တၢ်ကျဲလၢဘၣ်လဲၤဝဲတလၢဝံၤလီၤန့ၣ်နီၤ နုာ်လီၤဝဲဒၣ်လၢတၢ်လီၢ်လၢနီၤ ဘၣ်တလဲၤလၢၤဘၣ်ခါန့ၣ်, တၢ်တဲဒၣ်လၢကျဲမးတအိၣ်လၢၤဘၣ်နီၤ. ကျဲမးတအိၣ်လၢၤဘၣ် အဂ့ၢ်ဒ်န့ၣ် ပှၤဟဲတသ့က့ၤတသ့ ပှၤလဲၤတသ့ဘၣ် တၢ်ဝဲနီၤ. ပှၤလဲၤတညီတဘၣ် ပှၤလဲၤတဘှါဘၣ်. ဒီးတၢ်တဲဒၣ်လၢ အဝဲလဲၤနုာ်လီၤဝဲနီၤ, အဝဲလဲၤနုာ်လီၤတဘျီန့ၣ်ဒၣ် ဖဲနုာ်လီၤဝဲဒၣ်တခါခံခါဒီး ထိၣ်ဖိလံၣ်ဖိကယိၤပှၢ်တၢ်မနုၤမတၤသ့ၣ်တဖၣ်န့ၣ်နီၤ, ကိးသီၣ်ဘၣ်ဆၣ်ဒီးတဒ်သိးလၢ တၢ်လီၢ်လၢအဝဲသ့ၣ်အိၣ်တ့ၢ်လဲၤတ့ၢ်ပှၢ်သ့ၣ်တဖၣ်ဘၣ်. ကိးသီၣ်ဒ်သိးနီၤ တၢ်ပျံၤတၢ်ဖုး, ကိးလၢတၢ်ပျံၤတၢ်ဖုး. ဒီးဖဲဖဲန့ၣ်တဘျီန့ၣ်န့ၣ် ဖါမုၢ်နုာ်နီၢ်ကစၢ်ဒၣ်ဝဲန့ၣ် ဖီၣ်ထီၣ်အဒီယ့ၢ်လီၤမးနၤဧၢ, လဲၤလီၤဖဲန့ၣ်န့ၣ် ဒီးဖါတၢ်အုးန့ၣ်ဂ့ၤနီၤ ပှၤဝဲဒၣ်ဟဲလီၤန့ၣ်နီၤ, အဝဲဒၣ် ကတဲာ်ကတီၤသး ဒီးဟ့ၣ်လီၤဝဲဒၣ်တၢ်ကလုၢ်လၢသုးဖိသံၣ်ဖိသ့ၣ်တဖၣ်, သုးခိၣ်သ့ၣ်တဖၣ်နီၤ, သုးခိၣ်အိၣ်သုးဖိပာ် လၢကပလီၢ်သူၣ်ပလီၢ်သး ကထုးထီၣ်ပာ်ချံၣ်နး, ဒီးအဝဲသ့ၣ်လဲၤနုာ်လီၤဝဲ, နုာ်လီၤ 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 နုာ်လီၤတကၠိၢ်ဖိတဘျီနီၤ, ပှၤဝဲကနၣ်တၢ်ခါဒ်တၢ်ဘှ့ၣ်တၢ်ဘီၣ်နီၤ, ထံကျိအိၣ် ထံကျိယွၤတသီၣ်ဘၣ်စ့, ထံကျိအိၣ် ထံကျိဆံးဆံးဖိ ထံကျိဒိၣ်ထီၣ်တစဲး, ဒီးတကၠိၢ်ဖိလၢတၢ်တပာ်သူၣ်ပာ်သး တၢ်တဖျါမဲာ်န့ၣ်န့ၣ် တၢ်တဲဒၣ်လၢအဝဲသ့ၣ်န့ၣ်န့ၣ် ဖဲကနၣ်ထံတၢ်ဆၢကတီၢ်နီၤ, တၢ်တဲဒၣ်လၢနီၤ လီၤဂာ်ဒ်သိးတၢ်စူးဝဲအီၤနီၤ, တၢ်စူးဝဲအီၤ တၢ်တဝံးဝဲအီၤနီၤ, ဒ်သိးလၢကလံၤန့ၣ်ထုးဝဲအီၤနီၤ, ထုးဝဲအီၤခဲလၢာ်ခဲဆ့န့ၣ်, တၢ်တဲဒၣ်လၢကသ့ၣ်သ့ၣ် ဘၣ်ဒီးကသ့ၣ်သ့ၣ်လ့ၣ်သ့ၣ် တုၤဃီၤဝဲအသးခဲလၢာ်ခဲဆ့လၢတၢ်တဝံးဃီၤဝဲအခါန့ၣ်နီၤ, ဝ့ၢ်တဘျီန့ၣ်လီၤန့ၣ်ဒီး ပှၤဂုၤပှၤဂၤဒုးတဲတဘၣ်ဘၣ်နီၤ, တၢ်တဲဒၣ်လၢသုးဖိသံၣ်ဖိသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ် လဲၤပိာ်ထွဲဝဲဒၣ် ကလံၤတဝံးတၢ်ဆၢန့ၣ်အခံန့ၣ်နီၤ, ဟဲနုာ်လီၤဝဲနုာ်လီၤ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  နုာ်လီၤဝဲဒၣ်လၢလံာ်ဖးဒိၣ်တဘိပူၤနီၤ, နုာ်လီၤဖဲဖဲန့ၣ်န့ၣ် စုကၢ်ခီကၢ်မ့ၢ် ဘၣ်ဒိဘၣ်ထံးဒီးကသ့ၣ်ဒီး ဘၣ်ဒိဘၣ်ထံးလွဲနုာ်ဝဲဖဲန့ၣ် ကၠီနီၤ တၢ်တဝံးနုာ်ဝဲဒၣ်တခါနီၤ, တၢ်မၤသးဒ်သိးနီၤ, တၢ်ဖးဒိၣ်တမံၤ တၢ်ဖးဒိၣ်တမံၤလၢတဝံးန့ၣ် တၢ်မုၢ်ဃၢ်မ့ၢ်တၢ်မနုၤနီၤ အဝဲသ့ၣ်တသ့ၣ်ညါဒံးဘၣ်ဖဲန့ၣ်န့ၣ်, မ့မ့ၢ်လၢဖးတၢ်ဝံၤန့ၣ် ဖီၣ်တံၢ်ဝဲဒၣ်ဖးမုၢ်နုာ် အကသ့ၣ်ကျၢၤကျၢၤနီၤ, အဝဲဒၣ်ဖီၣ်ဃဲဒၣ်ဒီးသ့ၣ်ဖးဒိၣ်ကထူၣ်နီၤ, ဒ်သိးလၢတၢ်ယူၤဝဲဒၣ်ဖးမုၢ်နုာ်တုၤ စီၤပၤမုၢ်နုာ်တုၤတန့ၢ်တဂ့ၤန့ၣ်, မ့မ့ၢ်အပျဲၢ်အဘီၣ်ကသံၣ်တၢ်အီၣ်တၢ်အီလၢအဂၤဒီး လဲၤနုာ်ဝဲဖဲလ့ၣ်ပူၤဖဲန့ၣ် ကျါတဘျီနီၤ, တၢ်တဒုနာ်က့ တၢ်မနုၤတခါသ့ၣ်ညါဘၣ် စူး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 ဒၣ် စူးဝဲကလံၤကတီၢ်ယံာ်လံနီၤ, ကဘၣ်ယၤလၢဒီခီနၣ်ရံၣ်န့ၣ် ကလံၤကတီၢ်လီၤန့ၣ် ပှၤတၢ်တဲဒၣ်လၢ စီၤပၤမုၢ်နုာ်ကွၢ်ဝဲအပျဲၢ်အဘီၣ်ဒီးကသံၣ်ဒီးတၢ်အီၣ်တၢ်အီဒုး ကျါတ့ၢ်အိၣ်လီၤနီတမံၤဘၣ်. တဘျီန့ၣ်န့ၣ်ဒၣ် တၢ်တဲဒၣ်လၢ မ့မ့ၢ် အဝဲဒၣ် ဖါတၢ်အုးဒုးနီၤ တဲန့ၢ်ဝဲစီၤပၤဖိခွါဖးမုၢ်နုာ်န့ၣ်ဒီး အဝဲဒုးပဆဲးလဲၤတသ့လၢၤဘၣ် ဖိဒိၣ်ခွါဧၢ တဲဒၣ် ပမၤမ့ၢ်ဝံၤမး ပလဲၤလၢမဲာ်ညါသ့လီၤ. ပဘၣ်မၤနၢၤက့ၤဒုၣ်ဒါလၢအမၤတံာ်တာ်သ့ၣ်တဖၣ်အံၤ ပမ့ၢ်လဲၤဒုးအိၣ်တ့ၢ်ဝဲလၢလီၢ်ခံလီၤ. တဘၣ်ဆၢသၢဘၣ်နီၤ. အဃိန့ၣ် ပကဘၣ်ကူၣ်ထီၣ်ကျဲတဘိဘိလီၤ. တဘျီန့ၣ်လီၤ တၢ်မနုၤလဲၣ် တသ့ၣ်ညါဘၣ်နီၤ. ဖဲတၢ်တခါန့ၣ် တဝံၤဝဲတၢ်လၢလီၤဒ်သိးအထုးဘၣ် ညီဘၣ်ဃးလၢကလံၤတဝံၤခါန့ၣ်နီၤ. သ့ၣ်ဝဲတၢ်မနုၤလၢဆံးလီၤဖးမးနီၤ ဒီးဆၣ်ဖိကီၢ်ဖိဒီး ကသ့ၣ်ဧါ မ့ၢ်တၢ်အီၣ်တၢ်အီမ့ၢ်စီၤပၤမုၢ်နုာ်အခ့အပှၤန့ၣ် လွဲဃုာ်ကၠီၣ်လံ. ကိးညါလၢ ဖါတၢ်အုးန့ၣ် ဖီၣ်န့ၢ်န့ၢ်ဝဲဒၣ် သ့ၣ်ဖးဒိၣ်တခိၣ်နီၤ. တဘျီဘျီန့ၣ်လီၤဒုး တၢ်တဲဒၣ်လၢအဝဲဒၣ်ခံဂၤန့ၣ်နီၤ ဒီးကသ့ၣ်ဖးသူတဒုန့ၣ်နီၤ ပျးထီၣ်လိာ်သးခံဒီး လွဲဝဲလၢတၢ်တဝံၤတၢ်ကျိၤတကျိၤနီၤ. ပှၢ်ကျိၤဒုးဟိဝဲဒၣ် ဘျ့ၣ်ဝဲဒၣ်ဖးလဲၢ်ဖးကွၢ်နီၤ. လဲၤတုၤဝဲဒၣ်လၢလ့ဖးဒိၣ်တပူၤခီဒံးနီၤ. အကွၢ်န့ၢ်ဝဲနီၤ ကွၢ်န့ၢ်တဘျီန့ၣ် အ့ၣ်လၢလ့ပူၤနီၤ တၢ်မဲာ်ချံဖးဂီၤတဖျၢၣ်နီၤ. ကွၢ်ဝဲန့ၣ်နီၤ တၢ်ကညီၤပျးရုရုနီၤ. ပှၢ်တဘျီန့ၣ်ဒုး ဖါတၢ်အုးဒုး တဲန့ၢ်ဝဲဒၣ် စီၤပၤခွ့နၤဖိခွါနီၤ ဖးမုၢ်နုာ်နီၤ တဲဒၣ် ဖိဒိၣ်တဲဒၣ်နီၤ တဘၣ်အိၣ်ဖဲအကျဲတဂ့ၤနီၤ. တၢ်တခါအံၤအိၣ်ဘှံးဝဲဒၣ်တယံာ်တမီၢ်ဘၣ် ကစးထီၣ်တဝံၤ ကစးထီၣ်စူးတၢ်လီၤ တဲဒၣ်. အဂ့ၢ်ဒ်အံၤ နၢဘၣ်ပှၤကညီအကၠိနီၤ. တဘျီဘျီန့ၣ်လီၤဒုး တၢ်တဲဝဲဒၣ်လၢ အဝဲသ့ၣ်ခံဂၤနီၤ ထီၣ်တလၢဝဲဒၣ်လၢလ့အဖီခိၣ်နီၤ. ထီၣ်တလၢဝဲဒၣ်လၢလ့အဖီခိၣ်တဘျီလီၤဒုး မ့မ့ၢ်ပမိၢ်ဖဲလ့အဖီခိၣ်ဒုးပူၤလီၤ တဲဝဲဒၣ် တၢ်တဒုဒုး အကိာ်ပူၤဒုးလိၤဝဲဒၣ်လၢတၢ်မဲာ်ညါ တၢ်ဖီခိၣ်ဒုးတလိၤဘၣ်. အဃိန့ၣ် အဝဲသ့ၣ်ခံဂၤနီၤ တၢ်တဲဒၣ်လၢဖါတၢ်အုးန့ၣ် ပှၤဂံၢ်ဆူၣ်ဘၣ်ဘါဆူၣ်အံၤလီၤနၤဧၢနီၤ. တၢ်တဲဒၣ်လၢဒီးကသ့ၣ်ဖးသူနာ်က့ဒုး ကသ့ၣ်လၢဂံၢ်ဆူၣ်လီၤ. မၤဝဲယါလၢသ့ၣ်ညါဘၣ် လဲၤကူၣ်ဝဲဒၣ်သ့ၣ်ဖးဒိၣ်တခိၣ်ဒီးသွဲၣ်ဝဲအခိၣ်ကၠူကၠူန့ၣ် သ့ၣ်ဖးဒိၣ်နီၢ်ကီၢ်န့ၣ်သွဲၣ်ကၠူအခိၣ်န့ၣ်ညီဘၣ်နီၤ. တၢ်တဲဒၣ်ဖါတၢ်အုးအဒီ ဖါတၢ်အုးအကွါ ဒီးစီၤပၤဖိခွါနာ်က့ကျီကၠီယဲၢ် သွဲၣ်ဝဲညါကၠူပြံနီၤ သ့ၣ်ဖးဒိၣ်ခိၣ်န့ၣ် ဒီးကၠီဝဲလၢပျ့ၤမုၢ် ပျဲဝဲဒၣ်ကသ့ၣ်ထုတကပၤ ဒီးဖါတၢ်အုးန့ၣ်ထုတကပၤနီၤ ဒီးတဲဒၣ်ဖိဒိၣ်နီၤ ပကယူနၤခံကပၤ မုၢ်မ့ၢ်လီၤနုာ်ထီၣ်လံ တဲဝဲဒၣ်. အဝဲပာ်ဝဲဒၣ်သ့ၣ်ဖးဒိၣ်တခိၣ်န့ၣ် ကၠူကၠူန့ၣ် လိၤလိၤလၢတၢ်တဒုန့ၣ် မ့ၢ်ဟဲထီၣ်န့ၣ် လီၤဆဲးဝဲဘၣ်ဝဲ. မုၢ်မ့ၢ်လီၤနုာ်ထီၣ်လံနီၤ တဲဒၣ် တၢ်တဒုဒုးကဟဲထီၣ်လီၤ တဲဒၣ်. မဲာ်ချံအိၣ်မးတတိၤလီၤနီၤ ကိာ်ပူၤဖးလဲၢ်တၢ်တဒုန့ၣ် ဃုဖၢဖးဒိၣ်နီၤ. အဃိန့ၣ် ပကပျၢ်လီၤသ့ၣ်ဝဲ နဲနခိးကျီတဲာ်န့ၢ်ဝဲပျ့ၤမုၢ်ဘၣ်လီၤ နမ့ၢ်ကျီတဲာ်ဝဲန့ၣ် မ့ၢ်ဒီးနကျီဝံၢ်စါအီၤန့ၣ် ကလီၤဖီၣ်ဆဲးဝဲဒၣ်တၢ်တဒုလီၤ. တဘျီဃီန့ၣ် တၢ်တဲဒၣ်လၢမုၢ်ဟါတဘျီန့ၣ်နီၤ ဒ်သိးအဝဲသ့ၣ်ဆိကမိၣ်ပာ်ဝဲဒီး ရဲၣ်ကျဲၤဘၣ်ဝဲအသိးနီၤ တၢ်တဒုန့ၣ်ဟဲထီၣ်ယံလီၤနၤ. ဟဲထီၣ်တဘျီဃီန့ၣ်နီၤ တၢ်တဲဒၣ်စီၤပၤဖိခွါန့ၣ်နီၤ အဝဲဒၣ် ကွၢ်ဃီၤဝဲဒၣ်လၢအတံၤဖးတၢ်အုးအိၣ်နၤ, ပှၢ်တံၤဖးတၢ်အုးဂၤဒုဒီး မ့ၢ်ယဘၣ်ကျီတဲာ်လီၤနီၤ. လံၤမုၣ်ဂၤနီၤ တံၤဖးတၢ်အုးဂၤဒီးမံခ့ကဒီးနီၤ တၢ်တမံဘၣ်ဘၣ်တဘျုးနံၤတဘျုးသီလံနီၤ, ဘၣ်လၢအနွံနွံလံနီၤ. ဟဲလၢကျဲဂၤန့ၣ် တမံဘၣ်လီၤတံၢ်လီၤဆဲးဘၣ်, ကဘၣ်ကျီနီၤတၢ်အံၤ. ဖဲန့ၣ်လီၤန့ၣ် အတံၤဖးတၢ်အုးဂၤမံနီၤနီၤ မၤတဘၣ်ဘၣ်တၢ်အိၣ်ကၠီကၠိဒီးတက့ၢ်နီၤ ကသ့ၣ်နၤကသ့ၣ်ဒုးနၤအိၣ်ဘှ့ၣ်ယုၢ်နီၤ. ဖဲန့ၣ်တဘျီန့ၣ် အဝဲဒၣ် တၢ်အံၤဒီးကမၤဒီးကီယံၤနီၤ ကကိးဒီးတၢ်တဒုကနၢ်ဟူဒီး တၢ်တဒုဒုဟဲထီၣ်လံ, အခိၣ်ဖျါထီၣ်လံ, မ့ၢ်ကျီလီၤချ့ မ့ၢ်ကဘၣ်မ့ၢ်တဘၣ်, အဝဲဖီၣ်ထီၣ်န့ၢ်ဝဲလၢပျၢၤဒီးကွံာ်ဟီလၢတံၤဖးတၢ်အုးအိၣ်န့ၣ်, ဖီၣ် တဘျီတၢ်တဒုန့ၣ် ဟဲထီၣ်ဝဲတလၢဝဲဒီတဂၤန့ၣ်, ဖးတၢ်အုးကွၢ်တဘျီန့ၣ် တၢ်တဒုတလၢလံဒီး နမၤလၢ သ့ၣ်တကုာ်အီၣ်ဘၣ်ဆၣ်လၢၤဘၣ်နီၤ. တဘျီန့ၣ်ဘၣ်ပျၢ်ဝံၡါကလီဝဲန့ၣ်, တၢ်လီၤဖှီၣ်ဝဲဒၣ် တၢ်တဲဒၣ် လီၤဖှီၣ်ဝဲဒၣ်န့ၣ် သ့ၣ်ဖိန့ၣ် လီၤဖှီၣ်ဝဲဟီၣ်ခိၣ် လီၤဖှီၣ်ဝဲလၢၢ် လီၤဖှီၣ်ဝဲလ့နီၤ ပှၤခုၣ်လံလူလီၤဖှီၣ်ဝဲဒၣ်ကဘၣ်လၢတချ့ခံချ့ညါနီၤ. မ့ၢ်ဘၣ်တၢ်တဒုဒုသံဝဲလိာ်ဖဲန့ၣ်နီၤ. ဘၣ်ဆၣ်သနာ်က့ဒီး အတၢ်န့ၣ်တဘၣ်ဘၣ်နီၤ. တဘျီန့ၣ် ဖးတၢ်အုးနီၢ်ကၢ်တၢ်မနီၤ တဲန့ၢ်ဖိဒိၣ်ခွါနီၤ, ဖိဒိၣ် တဲဒၣ်ပလီၢ်သးအီၤ, တၢ်တဒုဒုကယါက့ၤပှၤလီၤနီၤ. ပှၤတၢ်တဒုဒုတၢ်တဲအမုၢ်နၤခီဒုနီၤ မဲာ်ချံကပီၤရံလီၤ. အိၣ်လၢလ့ပူၤသ့ၣ်မဲာ်ချံကပီၤရံလီၤ. ဖဲန့ၣ်န့ၣ်နီၤ စီၤပၤဖိခွါန့ၣ် ကိးထီၣ်ဝဲကသ့ၣ်နီၤ, ကသ့ၣ်ဖးသူဧၢနီၤ ဟဲက့ၤအီၤနီၤ. ဖးသူဟဲက့ၤအီၤန့ၣ် မဲာ်ချံအိၣ်တဖျၢၣ်လီၤ ဖးသူအံၤ, ကသ့ၣ်ဖးသူန့ၣ် ဟဲက့ၤအီၤတဘျီန့ၣ် တၢ်တဲအီၤစီၤပၤဖိခွါဖးမုၢ်နုာ်နီၤ, စီၤပၤမုၢ်နုာ်ဝဲန့ၣ်နီၤ ဟီၣ်လၢဖးသူခိၣ်နီၤ. ဘျီန့ၣ် မ့မ့ၢ်လၢ အဝဲဒၣ်န့ၣ် စံၣ်တလၢဝဲလ့န့ၣ်, စံၣ်တလၢဝဲလ့ဒီး တၢ်တဲဒၣ်လၢ တၢ်ဖးဒိၣ်တနၢလီၤ ဟဲထီၣ်လၢလ့ဖီခိၣ်ဒီးလူၤဝဲန့ၣ် စီၤပၤဖိခွါန့ၣ်, ဖးတၢ်အုးအိၣ်လၢအလီၢ်ခံအဝဲတသ့ၣ်ညါဘၣ်. ဖးတၢ်အုးဖဲအံၤဒီးချံဘၣ်ဘၣ် ဖးတၢ်အုးခးဝဲအကဟုဖၢကပၤနီၤ ပၢပၢနီၤ တၢ်တဲဒၣ်ပှၤဖးတၢ်အုးအစုန့ၣ် ဖးဆူညါနီၤ ဖးတၢ်အုးချံဝဲ ပှၤဖီၣ်ကလီကလးန့ၢ်ဝဲလဲၣ်နီၤ. တဘျီန့ၣ်ချံန့ၣ် တလၢဝဲဒၣ်အသးနါ အဟုဖၢဒီတဖျၢၣ်ဖျိဝဲလၢန့ၣ်တကပၤနီၤ ချံန့ၣ်ဖျိကၠိဒံးဖးယံာ်ဒံး ဖျိလၢဘၣ်တကွၢ်မဲာ်ဒံး ပှၤတၢ်တဒုတုၤလၢအဘၣ်ဒိလီၤန့ၣ်နီၤ ပှံၤထီၣ်ဖးတၢ်အုးရၣ်နီၤ. တကွၢ်ဃီလၢပှၤဒီး သူၣ်ထီၣ်သးထီၣ်ဖးတၢ်အုးနီၤ ကလူၤစီၤပၤဖိခွါ ဒီးကသ့ၣ်ဖးသူဒီးလူၤဝဲတချုးဘၣ်နီၤ. ဟဲက့ၤအီၤပလၢတၢ်သူၣ်အ့န့သးအ့န့ပူၤနီၤ တၢ်မ့ၢ်အသွံၣ်န့ၣ်ယွၤအါနၤဧၢနီၤ. အသွံၣ်ယွၤလီၤယွၤလီၤယွၤလီၤ ဟဲက့ၤဟဲက့ၤတုၤဝဲဖးတၢ်အုးခီၣ်ထံးလီၤန့ၣ် ဖးတၢ်အုးဖီၣ်ဃီၤဝဲအခိၣ်သးဂံၢ် ကိာ်ပူၤဒုးဖးလဲၢ်တၢ်တဲဒၣ်, ကိာ်ပူၤဆူနီၢ်တၢ်တဝံၤ, တဝံၤဝဲဒၣ်ပှၤ, အဝဲဒၣ်စူၣ်ဝဲဒၣ်ပှၤကညီ စူၣ်ဝဲဒၣ်ကသ့ၣ်န့ၣ် တၢ်ဟဲတုၤဝဲလ့ခီၣ်ထံးဒီး အီၣ်ဝဲအမါဝဲကလဲၣ်တဲတဘၣ်ဘၣ်. မ့မ့ၢ်စီၤပၤဖိခွါပျဲၢ်တဂီၢ်န့ၣ် ဃုတဘၣ်လၢၤဘၣ်နီၤ လီၤဝဲလ့ပူၤဖဲန့ၣ် ဖးတၢ်အုးဖီၣ်ဝဲအခိၣ်ဒီး ဖးတၢ်အုးဆဲးဝဲ, ဖးတၢ်အုးကျီဝဲနီၤ. တၢ်တဲဒၣ်တဒါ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 ဒီး တၢ်တဲပတဲတမံၤလၢဖုၣ်န့ၣ် တၢ်တဒုန့ၣ်ဒီး သံဖဲန့ၣ်ယ့ၢ်လီၤနီၤ တပြ့ၢ်ထုဘၣ်တၢ်ဒု ပတဲဒ်မးလၢဖဲန့ၣ်လီၤန့ၣ် စီၤပၤဖိခွါကိးကၠိဝဲဖိဒိၣ်ခွါန့ၣ်, ဖိဒိၣ်ခွါဧၢ တဲဒၣ်ဝံၤလံ ဟဲက့ၤဂီၤ တဘျီန့ၣ်န့ၣ်, ပှၢ်ဖိဒိၣ်ခွါန့ၣ်န့ၣ် ဟဲက့ၤအီၤဒီးကသ့ၣ်ဖးသူအံၤလီၤနၤဧၢနီၤ. ဖိဒိၣ်ခွါဟဲက့ၤအီၤဒီးကသ့ၣ်ဖးသူဒီးနီၤ တၢ်ဖးဒိၣ်တဒုအံၤနီၤ, မဲာ်ချံတဖျၢၣ်ဒုးဘံၣ်လံ. ဖဲလီၤန့ၣ်နီၤ အိၣ်ဒံးခံဂၤလီၤ. တၢ်အီၣ်တအိၣ်တၢ်အီၣ်တအိၣ်လၢၤဘၣ်ဒီး ဖးသူ ကသ့ၣ်ဖးသူတဒုလီၤ. တဘျီန့ၣ်ဒီး အဝဲသ့ၣ်ခံဂၤနီၤ သုးဝဲအလီၢ်တစဲးနီၤ မ့ၢ်ဘူးတၢ်တံကၠိတဒုန့ၣ်မံတဘ့ၣ်ဘၣ်နီၤ, သုးဝဲအလီၢ်တစဲးနီၤ. ဒီးအဝဲဒၣ် အပျဲၢ်ဘီၣ်တဆၢဒုတထံၣ်လၢၤဘၣ်, တၢ်သံလီၤနီၤ ဟဲတုၤလၢတၢ်ဖးဒိၣ်ဒု တၢ်ဖးဒိၣ်အီၣ်လၢလီၤ. တဘျီန့ၣ် အဝဲသ့ၣ်လဲၤဝဲတၢ်လီၢ်တလၢတစဲးဖိဒီး ဘၣ်လၢဖးမုၢ်တကွၢ်မုၢ်ဒံးတၢ်န့ၣ်, ဒီးပတဲဒ်မးလၢဖုၣ်န့ၣ် အဝဲသ့ၣ်ပာ်လီၢ်ပာ်လီၤကျဲဒီး မံအိၣ်ဘှံးမံအိၣ်သါဝဲလီၤနီၤ. မံအိၣ်ဘှံးမံအိၣ်သါဝဲဒီး တၢ်တဲဒၣ်လၢ အဝဲသ့ၣ်ခံဂၤန့ၣ် မံသပ့ၤဝဲနီၤ. ဒီးပကတဲက့ၤလၢအပၢ်ဖး စီၤပၤဖးဒိၣ်ခွ့န့ၣ်အအိၣ်တစဲးနီၤ. ခွ့န့ၣ်နီၤ နီၢ်ကစၢ်ဒၣ်န့ၣ် အိၣ်လၢအလီၢ်အကျဲန့ၣ်နီၤ အိၣ်သူၣ်တတုၤလီၤ အိၣ်သးတတုၤလီၤလၢၤဘၣ်နီၤ. ဒီးတဲဒၣ်လၢအဝဲအိၣ်န့ၣ်နီၤ ဘၣ်ကိၢ်ဘၣ်ဂီၤတၢ်လၢအဖိခွါအဂီၢ်နီၤ. ဒီးတနီၣ်ပၢတနီၣ်ဆှၢလၢၤဘၣ်နီၤ. ဖဲဖဲန့ၣ်န့ၣ် တၢ်တဲဒၣ်လၢ အဖိခွါဝဲၢ်ကိၢ်နီၤ. ပတဲဒ်မးလၢ စီၤပၤလၢမုၢ်ထီၣ်နီၤ အဖိခွါန့ၣ် စီၤပၤလၢမုၢ်ထီၣ်လီၤ. အဖိခွါစီၤပၤလၢမုၢ်ထီၣ်ဒီးပာ်အီၤန့ၣ်န့ၣ် အဖိသဒါအီၤဒီးပၢလၢမုၢ်နုာ် အဖိဝဲၢ်ကိၢ်ပၢလၢမုၢ်ထီၣ်. ပှၤဝဲအံၤန့ၣ်န့ၣ် တၢ်မိၣ်ကဲသးလၢစီၤပၤဖးဒိၣ်လၢအပၢ်အလီၢ်က့ၤနီၤ. အဝဲကဲဘၣ်စီၤပၤဖိလၢသူၣ်တမံသးတမံဘၣ်. အဝဲနၢ်ဟူတၢ်ကစီၣ်လၢအပၢ်န့ၣ် ဘၣ်ကိၢ်ဘၣ်ဂီၤတၢ်လၢအဖိသဒါအဂီၢ်. အဝဲနၢ်ဟူတၢ်ကစီၣ်လၢ ပတဲဒ်မးလၢဘၣ်ကိၢ်ဘၣ်ဂီၤဝဲဒၣ်လၢအဖိသဒါအလီၢ်အဃိန့ၣ်န့ၣ် တၢ်တဲဒၣ်လၢ အနၢ်ဟူဝဲလၢအပၢ်န့ၣ် ပၢတၢ်ဆှၢတဘၣ်လီၢ်တဘၣ်စးလၢၤဘၣ်. ဖဲန့ၣ်န့ၣ် စီၤပၤခွ့န့ၣ် အဖိခွါစီၤပၤမုၢ်ထီၣ်န့ၣ် မၢလီၤဝဲဒၣ်အပျဲၢ်ခီၣ်ထံးလၢနးအီၣ်ဝဲဖျဲးဖျဲးတဂၤယဲနၤ, တၢ်လၢစီၤပၤတဆၢအံၤန့ၣ်န့ၣ် အပျဲၢ်ခီၣ်ထံးလၢဖျဲးအိၣ်လီၤနီၤ. စီၤပၤမုၢ်ထီၣ်န့ၣ် မၢဝဲဒၣ်တၢ်လဲၤမၤသံဝဲဒၣ်အပၢ်န့ၣ်, အပၢ်စီၤပၤဖးဒိၣ်န့ၣ်တဲဒၣ်, ကူၣ်သံပၢ်လီၤ, ပၢ်မ့ၢ်သံထီၣ်လၢပၢ်လီၢ်လီၤ. အဝဲန့ၣ် အပုၢ်ဟဲက့ၤထဲက့ၤတခဲဘၣ်ဝဲန့ၣ်, အပုၢ်မ့ၢ်ဟဲက့ၤဒီးမၤသံအပုၢ်သ့ဝံၤလီၤ ဒိးယါန့ၣ်. ဒီးတၢ်တဲဒၣ်ဆှၢလီၤဝဲအပှၤန့ၣ်, ဆှၢလီၤဝဲအပျဲၢ်တဂၤလီၤ, လၢကဟဲကွၢ်စုၣ်ကွၢ်ဒုးတၢ်. ဒီးတၢ်တဲဒၣ်ဟဲလီၤနၤ အပျဲၢ်နာ်က့န့ၣ်, ဟဲန့ၣ်တၢ်တဲဒၣ်, ဟဲကၠီဝဲဒၣ်ဒီးတၢ်ပနီၣ်လီၤတံၢ်လီၤဆဲးလၢအမ့ၢ်ဝဲဒၣ်စီၤပၤမုၢ်ထီၣ် အပျဲၢ်ခီၣ်ထံးအပျဲၢ်ခိၣ်ဆၢလီၤနီၤ. ဘၣ်ဆၣ်ဟဲဝဲဒ်သိးသဝီဖိ ဘၣ်ဆၣ်ပာ်ခူသူၣ်ဝဲ, ဟဲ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 တုၤလၢပှၤမၤသးဖှံ, ပှၤမၤမူးမၤပှဲၤ ပှၤသူၣ်ဖှံသးညီ ပှၤကွၢ်တၢ် ပှၤဂဲၤကလံၣ်ပၢ်ကဝံၤလီၤန့ၣ် စီၤပၤန့ၣ်ဟဲယဲလီၤ, ဟဲကွၢ်တၢ်ယဲလီၤ စီၤပၤခွ့ဖးဒိၣ်န့ၣ်. ဒီးတၢ်တဲဒၣ်လၢစီၤပၤမုၢ်ထီၣ်ပျဲၢ်ခိၣ်ဆၢနၤ, ဟဲဒ်သိးပှၤသဝီဖိလီၤ, ဟဲဂဲၤကလံၣ်လၢပှၤကျါယဲ, ဒီးဟဲကဲမၤသံစီၤပၤခွ့လီၤ. ဟဲမၤမ့ၢ်န့ၢ်ဒုး တၢ်တဲဒၣ်လၢ စီၤပၤမုၢ်ထီၣ်စီၤပၤခွ့အဖိခွါန့ၣ် ကကဲက့ၤစီၤပၤလီၤ. အဝဲမိၣ်သးကဲစီၤပၤဖးယံာ်လဲၣ် ပှၤအိၣ်ပှဲၤတအိၣ်ဘၣ်. ခဲအံၤဒီးအဝဲနၢ်ဟူတၢ်ကစီၣ်လၢအပၢ်န့ၣ် တနီၣ်ပၢတနီၣ်ဆှၢလၢ သူၣ်ကိၢ်သးဂီၤတၢ်လၢအဖိအဂီၢ်ဒီး အဝဲဒၣ်အိၣ်ဆိးက့အိၣ်ဆါဘီအဃိန့ၣ် အဝဲဒၣ်ကမၤလၢဖၠးလါတဘိ, မၤသံပၢ်မှံန့ၣ် ထံဖိကီၢ်ဖိမ့ၢ်ပူထီၣ်န့ၣ်ဒီး လၢကရှဲပၠးဝဲတၢ်ဂ့ၢ်ဘၣ်လီၤ. ဖဲန့ၣ်တၢ်တဲဒၣ်လၢအဝဲဒၣ် အပျဲၢ်ခိၣ်ဆၢန့ၣ် ဟဲဟဲဒီး ဂဲၤကလံၣ် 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 ဂဲၤလဲၤဂဲၤကလံၣ်ဘိးဘိဒီးစီၤပၤနၤ, ဂဲၤကလံၣ်ဘိးဘိဒီးစီၤပၤတဘျီန့ၣ်န့ၣ်လီၤဒီး တၢ်တဲဒၣ်လၢအဝဲဒၣ် ဂဲၤကလံၣ် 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 ထူလီၤဒီးသးကဆဲးဝဲစီၤပၤနၤဧၢ, ဒီးမ့ၢ်ဆဲးဒီးမ့ၢ်ဘၣ်ဒီးသံ စီၤပၤဒီးတမ့ၢ်အဂ့ၢ်အဘၣ်အိၣ်လၢၤဘၣ်. လၢကဆဲးတဘျီန့ၣ် စီၤပၤပျဲၢ်ခိၣ်ဆၢပိာ်မုၣ်လၢဖျဲးဖျဲးဂၤန့ၣ်မၤတဂ့ၤ တၢ်ဘျံးဂၤန့ၣ် ဖီၣ်ဝဲဒီးန့ၣ်လၢစုညါသးန့ၣ် ဆဲးန့ၣ် ပှၤစုသွံၣ်လီၤနၤဧၢ တချုးဘၣ်. ဒီးတၢ်တဲဒၣ်လၢစီၤပၤမုၢ်ထီၣ် အပျဲၢ်ခိၣ်ဆၢတဂၤန့ၣ် တၢ်တဲဒၣ်လၢ တၢ်ဘျံးသးဒီး အတၢ်န့ၣ်တမၤဖျါမဲာ်လီၤတံၢ်လီၤဆဲးယံာ်ဘၣ်နီၤ, ပှၤဟဲဂဲၤကလံၣ်ယၤန့ၣ် ပှၤဟဲမၤမူးမၤပှဲၤန့ၣ် ဖုထီၣ်လၢဟံၣ်ခိၣ်ဒီး စံၣ်ဒီးစံၣ်လီၤမၢ်ဝဲဒၣ်ဒီး ပှၤလူၤအီၤတဘျုးဂၤ တဘျုးကုာ် တဘျုးတီၤညါ လၢ gate ပှၤခိးတၢ်လီၢ်န့ၣ် ပှၤချုးအီၤဘၣ် တကဲဝဲန့ၣ်. ဖဲန့ၣ်လီၤန့ၣ် စီၤပၤခွ့နီၢ်ကစၢ်ဒၣ်ဝဲန့ၣ်န့ၣ် ကိးဖှိၣ်ဝဲဒၣ်ထံကီၢ်ခိၣ်နၢ်ဒီး ပတုာ်ဝဲဒၣ်မူးပှဲၤ, ပှၤဂဲၤကလံၣ်အပၢ်ဂ့ၤ ပှၤသူၣ်ဝံၣ်သးဆၢ ပှၤဒ့တၢ်အူတၢ်အီပီၣ်တပုၢ်က့ၤကၠီ, တဲဒၣ်န့ၣ် အဝဲဒုးပှၤကူၣ်ထီၣ်တၢ်အၢဒုးထီဒါပှၤဒုး တမ့ၢ်ပှၤအယံၤဘၣ်နီၤ, ပဒူပတဝီဖိကျါလီၤ, မ့ၢ်သးဖိခွါဖျဲးတဂၤလၢသးသ့ၣ်ညါဘၣ်နီၤ. အဂ့ၢ်ဒ်တၢ်လၢစီၤပၤခွ့တဂၤန့ၣ် အဖိခွါလၢအဂုၤအဂၤသၢဂၤန့ၣ်န့ၣ် တဲဒၣ်ပိၢ်တၢ်သ့မး, တဲဒၣ်လီၤနးဂ့ၤမး, နဖီၣ်အမဲာ်တချုးဘၣ် တၢ်တဲဒၣ်လၢနဖီၣ်အမဲာ်တချုးဘၣ်စံးတၢ်န့ၣ် အဝဲလံၣ်နၤသ့လီနၤသ့လီၤ. အတၢ်မၤမ့ၢ်တကဲထီၣ်ဘၣ်န့ၣ် အဃိန့ၣ်ဒုး စီၤပၤခွ့န့ၣ်န့ၣ် ပျၢ်လီၤဝဲတၢ်မဲာ်ချံလၢစီၤပၤဖိခွါသၢဂၤဒဲးအဝ့ၢ်န့ၣ်, မ့မ့ၢ်လၢစီၤပၤမုၣ်နုာ်ဝ့ၢ်ဒုး ပျၢ်လီၤဝဲဘၣ်, တၢ်ဂ့ၢ်ကီတအိၣ်ဘၣ်မး, တၢ်တဝ့ၢ်န့ၣ်ဒီး အဝဲဆိကမိၣ်ဒုးဒီးအဖိခွါဒီး လဲၤလၢတၢ်ဒုးတၢ်ယၤ လဲၤလၢတၢ်လီၢ်တၢ်ကျဲလၢ မၢဝဲဒီး ပျၢ်လီၤဝဲလၢမုၢ်ထီၣ် ကလံၤစိးဒီးကလံၤထံးန့ၣ် ပျၢ်လီၤဝဲဒၣ်အတၢ်မဲာ်ချံလီၤ. ဖဲလီၤစီၤမုၢ်ထီၣ်န့ၣ် အပျဲၢ်ခိၣ်ဆၢက့ၤတုၤလီၤအိၣ်န့ၣ် အဝဲနၢ်ဟူပာ်တၢ်ကစီၣ်ဝံၤလံ လၢတၢ်ဂ့ၢ်ကဲထီၣ်သး တၢ်တကဲထီၣ်လိၣ်ထီၣ်ဘၣ်, အတၢ်လဲၤဆဲးသံအပၢ်တချုးဘၣ်, အတၢ်အံၤက့ၤတုၤတၢ်ဒဲဝဲဒၣ်ပျဲၢ်ခိၣ်ဆၢမဲာ်န့ၣ်ဖး အီထံချီ အီထီၣ်ဝဲတခွး အီဝဲတကုာ် လိဝဲပျဲၢ်ခိၣ်ဆၢမဲာ်ဒီးထံန့ၣ် တဲန့ၢ်ဝဲပျဲၢ်ခိၣ်ဆၢန့ၣ် သးတထူၣ်နလီၢ်နလၤဘၣ်, သးမၢနၤလၢခံန့ၣ် မၤမဲာ်ဆှးသးတဂ့ၤ မၤသးအုးသးတဂ့ၤ မၤလၢကဲထီၣ် ဖဲန့ၣ်န့ၣ်တဘျီန့ၣ်ဒၣ် မ့မ့ၢ်လၢ စီၤပၤခွ့န့ၣ် တၢ်ဘၣ်ယိၣ်ဘၣ်ဘီလၢအဂီၢ်အိၣ်ထီၣ်တစဲးလံနီၤ. ဘၣ်ဆၣ်သနာ်က့ အပျဲၢ်ခိၣ်ဆၢန့ၣ် မ့ၢ်ပိာ်မုၣ်တဂၤလၢဖးဖျဲးညါအဃိန့ၣ်န့ၣ် အဝဲဒၣ်န့ၣ်ပူၤဖျဲးတဘျီအံၤ ဒီးတၢ်ပကတဲက့ၤလၢ အဝဲဒၣ် စီၤပၤမုၢ်နုာ် Queen Emperor ဖးဒိၣ် စီၤပၤဖးဒိၣ်ဖိခွါ စီၤပၤမုၢ်နုာ် ဖးတၢ်အုးဂ့ၢ်တကဲးနၤ ဒီးကသ့ၣ်ဖးသူန့ၣ်န့ၣ် အိၣ်တ့ၢ်ဝဲခံဂၤဒီးကသ့ၣ်တဒုန့ၣ် မုၢ်ဝါထီၣ်လံနီၤ မ့ၢ်အိၣ်ဘှံးအိၣ်သါဝဲဝံၤဒီး မုၢ်ဝါထီၣ်လံနီၤ. ဖဲန့ၣ်န့ၣ်တဘျီန့ၣ် တၢ်တဲဒၣ်လၢအဝဲသ့ၣ်ခံဂၤန့ၣ် ပာ်လီၤသးလၢကဆဲးလဲၤကဒါလီၤနီၤ. ကဆဲးလဲၤကဒါလီၤ ဒီးအဝဲသ့ၣ်လဲၤဝဲနီၤ. တၢ်တဲဝဲဒၣ်လၢထံန့ၣ် တဘျီတခီၣ်န့ၣ် ထံန့ၣ်ယွၤတသီၣ်ဘၣ်နီၤ. မ့မ့ၢ်လၢထံလီၤဆူတစဲးတမှဲၤတသီၣ်နီၤ. ဖဲန့ၣ်န့ၣ် အဝဲသ့ၣ်ခံဂၤန့ၣ် လဲၤဒီးလီၤဘှံးလီၤတီၤယံလီၤနီၤ. ဒီးတၢ်လီၢ်ဝဲန့ၣ် တၢ်လီၢ်တမ့ၢ်ဒ်သိးလၢပှၢ်ပူၤလၢဖျါကစဲကဆှီဘၣ်. ပှၢ်ပူၤလၢ အဖျါကဒုကယီၢ် အိၣ်ခံသူခံမွၤနီၤ တၢ်ခံးတၢ်နၤနီၤ. နလဲၤမုၢ်နၤခီဒီးကၢ်န့ၣ် လဲၤမုၢ်ဆါခီဒီးကၢ်န့ၣ်လီၤနီၤ ခံသူခံလါနီၤ. ပျံၤမုၢ်ဆိမုၢ်တၢ်ကျဲမးတအိၣ်ဘၣ် ဘၣ်ဟးတိလီၤတပိာ်တပိာ် ဘၣ်ဟးပိာ်လီၤထံကျိလီၤ တဲတၢ်ကတိၤလၢန့ၣ်. အဝဲသ့ၣ်ဃီဝဲဒၣ်ထံကျိလၢအတသီၣ်ဘၣ်န့ၣ်နီၤ အဝဲသ့ၣ်ဃီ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 ဝဲဒီး တၢ်တဲဝဲဒၣ်ဘျီ စီၤမုၢ်နုာ်န့ၣ် လဲၤလဲၤလဲၤဒီးလီၤဘှံး, အသးကအီၣ်ဝဲထံလီၤ. ဒီးဆ့ၣ်နီၤဒီး ကအီၣ်ဝဲထံန့ၣ်န့ၣ် ဖဲန့ၣ်အဖါတံၢ်ဖါတၢ်အံၤန့ၣ် ထီၣ်ထီၣ်ဝဲနီၤ ကသ့ၣ်ဒုးဟးတွံၢ်ဝဲလီၤမး တဒိးလီၤဝဲဘၣ် ဘၣ်ထံၣ်တဒိးဝဲ ဘၣ်ထံၣ်တဒိးဝဲဘၣ်. ယူၢ်ထီၣ်ဝဲ တဲအီၣ်တဂ့ၤ တဲအီၣ်တဂ့ၤဘၣ်လဲၣ်နီၤ ကွၢ်ဖီခိၣ်န့ၣ် ဝ့ၢ်တၢ်သွံၣ်ဟဲလီၤညါဝဲလၢ ထံ ထံအီၤဒုးဆှံဒုးဆှံက့ၤမးနီၤ ထံယွၤတသီၣ်ဘၣ်လၢ သ့ၣ်ကဟုကညီၢ်တၢ်သ့ၣ်ခံဝၣ်လၢ်ဖီလာ်န့ၣ် တၢ်တဲအထံဟဲလီၤန့ၣ် ဟဲလီၤလၢတၢ်သွံၣ်နီၤ. တၢ်သွံၣ်ဝဲန့ၣ် သွံၣ်ဖးန့ၢ်လီၤ. သွံၣ်တကးသွံၣ်သူနီၤ. ဖဲန့ၣ်ဘျီန့ၣ် ကၠီမုၢ်နုာ်န့ၣ်ဖုးအံၤလီၤနီၤ. တဲန့ၢ်ဝဲအဖါတံၢ်န့ၣ်နီၤ တၢ်မနုၤလဲၣ်နီၤ ဖါတံၢ်ဒီးတသ့ၣ်ညါဘၣ်နီၤ. အိၣ်ဒၣ်ပဘၣ်ပိာ်ထီၣ်ဝဲလီၤန့ၣ် ဘၣ်ယီၢ်ဝဲတၢ်သွံၣ်ခါအံၤန့ၣ် လဲၤထီၣ်ဝဲနၤ လဲၤထီၣ်လဲၤထီၣ်လဲၤထီၣ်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  တၢ်တဲဒၣ်လၢ အဝဲဒၣ်ထီၣ်ဝဲတၢ်အုးန့ၣ်နီၤ. တၢ်တဲဒၣ်ဝဲ ကွၢ်ကၠိဝဲဒၣ်လၢထးခီတကဲးနီၤ ဖျါဒုးဖျါခံး မုၢ်ဆါခီန့ၣ်တၢ်ဖျါခံးလီၤ. ပှၤထံၣ်ဝဲပှၤညီတဂီၢ်နၤဧၢနီၤ တကူတကး ပှၤတဂီၢ်ဒုးကဘၣ်ဒီးကမ့ၢ်ပှၤမံၤနီၤ. တၢ်တဲဒၣ်ကူကၤဝဲဒၣ်လီၤလၢ ဝဲဒၣ်သ့ၣ်လၢ်ဝၣ်လၢ်လီၤ တမ့ၢ်သိးလၢ ကၠီမုၢ်နုာ်ဒီးဖါတၢ်အုးဒီးပှၤမုၢ်ဆ့ၣ်မုၢ်ကၤဘၣ်. တၢ်တဲဒၣ်လၢအဝဲသ့ၣ်န့ၣ်နီၤ မၤသံဝဲဒၣ် မၤသံဝဲဒၣ် ဆၣ်ဖိကီၢ်ဖိ မၤသံဝဲဒၣ် ဆၣ်ဖိကီၢ်ဖိအမံၤအဒၢးတဲတဘၣ်ဘၣ်နီၤ ဒီးဂာ်လီၤဝဲအသွံၣ်လၢထံကျါ ယါဝဲလၢလၢာ်လၢာ်လီၤ. ဖဲဘျီန့ၣ် တၢ်တဂီၢ်ဒုးအိၣ်ဖဲပှၢ်တဘ့ၣ်တၢ်လီၢ်တတီၤအံၤလီၤနီၤ. ဖဲဘျီန့ၣ် တၢ်တဲဒၣ်လၢ စီၤပၤခွ့န့ၣ်ဖိခွါန့ၣ်နီၤ အဝဲဒၣ်ကိးဝဲအီၤန့ၣ်နီၤ ဆိကမိၣ်လၢပှၤမုၣ်ပှၤနီၢ်ပှၤဂ့ၤပှၤဝါလၢ်သ့နီၤ ကိးဝဲတဘျီဃီန့ၣ် အဖါတံၢ်န့ၣ် ပဲဝဲကိာ်ပူၤန့ၣ် ပဲမးတချုးလၢၤဒီး တၢ်တဂီၢ်နၢ်ဟူတဘျီန့ၣ် တၢ်ဝဲန့ၣ်လီၤမၢ်ဝဲပြး လီၤမၢ်ဝဲပြး အဖါတံၢ်ဒီးတၢ်လီၢ်ဝဲ ဘၣ်ဆိကမိၣ်လၢပှၤဂ့ၤပှၤဝါပှၤလၢအကျၢၤခီအိၣ်တဂ့ၤ တၢ်လီၢ်ဝဲန့ၣ် ပှၤအိၣ်ဒၣ်ပှၤလၢ အကမၤသံနၤပှၤလၢအကဲပဒုၣ်ပဒါလဲၤလဲၤလီၤ. တၢ်ဃိန့ၣ်တဘၣ်ကိးနၤကၠိတဂ့ၤနီၤ. အကိးဒ်သိးလၢကတဲလၢတၢ်ဟဲကါအံၤ တၢ်ထံၣ်ဘၣ်သုအကါန့ၣ်မ့ၢ်နီၤ ကမ့ၢ်ဆဲးလီၤသးသ့နီၤ. ဖဲန့ၣ်တဘျီန့ၣ် တၢ်တဲဒၣ်လၢ တၢ်အိၣ်ဘှံးအိၣ်ဘှီၣ်ပြးနီၤ. ဖဲန့ၣ်န့ၣ် တၢ်တဲဒၣ်လၢ ဖါတၢ်ဟုၣ်တဲန့ၢ်ဝဲစီၤပၤဖိခွါန့ၣ် ကွၢ်မုၢ်မုၢ်နီၤ တဲဝဲဒၣ် ကွၢ်မုၢ်မုၢ်နီၤ တၢ်တဆၢချ့မး တဲဝဲဒၣ်. ပပှၤသုးဖိလၢအဖျဲးန့ၣ် ကဘၣ်လၢဂၤလၢအဆံညါ တၢ်ဆၢဒုးဝဲကန့ၢ်တဂၤန့ၣ်မး. ဖဲန့ၣ်ဘျီတၢ်တဲဒၣ်လၢအဝဲဒၣ်န့ၣ် ပှၤမံၤတဂီၢ်န့ၣ် အပျၢ်န့ၣ်ဟဲဝဲန့ၣ်နီၤ ပှၤဟဲတကဲသူၣ်လီၤယဲနၤဧၢနီၤ. ပှၤတၢ်တဆၢခးပျၢ်တဘျီဃီန့ၣ် ဘ့ၣ်လၢဆံနီၤ ဟဲဝဲဒီး ပှၤအူပျၢ်လၢကိာ်ပူၤတခါ ပှၤခးလၢစုတခါ ဟဲဝဲပူၤပာ်ပူၤပာ်ပူၤပာ်ပှၢ် ဖါတၢ်အုးဒီးကသ့ၣ်ဖါသူဒီး ကၠီမုၢ်နုာ်ဒုးမၤတပ့ၢ်လၢၤဘၣ်နၤဧၢ အိၣ်လၢသ့ၣ်ကပၤန့ၣ် ပျၢ်ဟဲညါလၢနဝံၢ်ထီၣ်ခိၣ်မးတချုးလၢၤဘၣ်. ဖါတၢ်အုးမၤတဘၣ် ဖါတၢ်အုးတငီဝဲဒၣ်သ့ၣ်ဖးဒိၣ်တခိၣ်န့ၣ် လီၤကၢ်ဒီးဒၣ်ဝဲဒၣ်ပှၤမံၤတဂီၢ်ဒီးဝဲ တငီတငီတငီဒီးအတၢ်တန့ၢ်ဘၣ်နၤဧၢနီၤ သ့ၣ်ဒုးဟူးထီၣ်မးနီၤ. ဘျီန့ၣ်တၢ်ကူၣ်တအိၣ်လၢၤဘၣ်. ပှၤမံၤတဂီၢ်နာ်က့ ကဟဲဂီၤလၢအအိၣ်ဒီးဟဲဂီၤတဘူးယံာ်ဘၣ်နီၤ တၢ်ဝဲသ့ၣ်အဃဲၤပာ်ဒီပာ်ချံပာ်ယံာ်နီၤ. ဖဲန့ၣ်တဘျီဃီဘျီန့ၣ်နီၤ စီၤပၤဖိခွါန့ၣ်နီၤ ထီၣ်ထီၣ်ဝဲဒီး လီၤကျီဝဲသ့ၣ်န့ၣ် ကျီဝဲတထံၣ်ဃီကတဲာ်ဖြးန့ၣ် လီၤစၢဝဲပှၤမံၤတဂီၢ်န့ၣ် ပှၤမံၤတဂီၢ်န့ၣ် ထီၣ်လၢသ့ၣ်ခံတနီၤ အိၣ်လၢဟီၣ်ခိၣ်လာ်တနီၤ အိၣ်လၢသ့ၣ်ပျံၤမုၢ်လိၤနီၤ. တၢ်တဲလီၤစုဒီးဖျီတဆ့ခိၣ်ဖျီတဆ့နၢ်ဝဲတဘျီနီၤ ပှၤနဘျီန့ၣ်ဒုး နၤဖျါထီၣ်ယၤဖျါထီၣ်သ့ၣ်ကါဝါကါလံ. နစံၣ်တပူၤလၢယစံၣ်တပူၤလၢၤဘၣ် ဟဲကီးကျီဝဲလိာ်သးဒီးဖါတၢ်အုးဒီးစီၤပၤဖိခွါန့ၣ် ပှၤကသ့ၣ်ဖါသူန့ၣ် ထူတကျၢၤထူတကျၢၤလီၤ. ထူဝဲဒၣ် ပှၤမံၤတဂီၢ်နၤ ပှၤတၢ်ဟဲဂီၤထူဝဲဘၣ်ဂၤခိၣ်သၣ်က့ၤပိာ်သံလီၤဖဲန့ၣ်န့ၣ် ဟဲဂီၤဘၣ်ဂၤယီဝဲဒၣ်ဟုပှၤပှ့ၤဖျီလီၤဖဲန့ၣ်နီၤ ပှၤမံၤစၢၤနီၤ တမ့ၢ်လၢပှၤဒိၣ်ပှၤထီယံၤဘၣ်နီၤ တမ့ၢ်ပှၤဘီၣ်ပှၤသိယံၤဘၣ်. ပှၤမံၤတအီၣ်ဘၣ်ဂ့ၤအီၣ်ဘၣ်ဝါယံၤဘၣ်ဘၣ်ဒီး အဖါတၢ်အုးဒုးပှၤဒိၣ်ပှၤထီဝဲနီၤ ဟဲတဘျီန့ၣ် ဖါတၢ်အုးဖီၣ်ထံးဝဲအခိၣ်ခံဂၤထံၣ်ဃီန့ၣ်ဒီး ခိၣ်တပှၢ်နၢ်တပှၢ်နီၤ ပှၤတၢ်တဲဒၣ်လၢ ဒုးလီၤယါလိာ်သးနီၤ ခံဂၤဒီးတဂီၢ်န့ၣ် ပှၤမံၤစၢၤဒုးပဂံၢ်နီၣ်ဂံၢ်နီၣ်ဒွးတဘၣ်ဘၣ်. ပံၤပုၢ်ခုၣ်လံလူဝဲန့ၣ် သ့ၣ်ဘျ့ဝၣ်ဘျ့ဖဲန့ၣ်နီၤ ပှၤကသ့ၣ်ဖါသူန့ၣ်အခီၣ်ဒ့ဒၣ်ဝဲထီနီၤ တဲထူ တိၢ်ဘီနီၤ sorry တမ့ၢ်ထူဘၣ် တိၢ်ဘီနီၤ ပှၤ စတံၢ်အတိၢ်ဘီမၤကျၢၤနီၤ ကယီၢ်ညီထံၣ်တံၢ်ဝဲသံ ပှၤတဒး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 ဖဲန့ၣ် တၢ်တဲပှၤမံၤတဂီၢ်နာ်က့နီၤ ဂုာ်ခံဒီးစံၣ်ဒီးလီၤမၢ်ယံၤလီၤနီၤ. အဖိအလံၤသံဝဲဖးအါနီၤ ပှၤဖါတၢ်အုးဒီး စီၤပၤဖိခွါဒီး ကသ့ၣ်ဖါသူဒုး တၢ်ဘၣ်ဒိဘၣ်ထံးတဆံးတက့ၢ်ဒုးအိၣ်နီၤ လၢအဒိၣ်အမုၢ် serious ဘၣ်ဒိဘၣ်ထံးလၢ အဒိၣ်အမုၢ်ဒုးတအိၣ်ဘၣ်. အဃိန့ၣ် အဝဲသ့ၣ်န့ၣ်နီၤ ဘိၣ်လီၤ ကသံၣ်ကသီလၢဟဲကၠီၤဝဲတစဲးဒီး မ့ၢ်အိၣ်လၢကသံၣ်ဂီၤကၢ်လီၤထုးလီၤဝဲဘိၣ်လီၤဝဲကျါလီၤဝဲအီလီၤဝဲနီၤ သ့ၣ်ဂံၢ်ကွၢ်ကဲဒီး တၢ်တဲတၢ်လၢ အိၣ် စၢသးအိၣ်ကိးသးဒီးသွံၣ်ယွၤတၢ်ယွၤအံၤလီၤနီၤ, စီၤပၤဖိခွါဒီးဖါတၢ်အုး နဒိၣ်မုၢ်တအိၣ်ဘၣ်, ဒီးအိၣ်မူအိၣ်ခုၣ်ထီၣ်က့ၤယံလီၤ. ဒီးတဘျီလီၤဒီး အဝဲသ့ၣ်ဃုလီၤဃုကျဲ ဃုဝဲကၠီၤကၠိတစဲး ဘၣ်ဝဲလၢပှၤမံၤတဂီၢ်န့ၣ် ခဲမၤကဒါက့ၤက့နီၤ, ဃုဝဲလၢကၠီၤကၠိထီၣ်တစဲးဒီး တၢ်တဲတၢ်လၢ အဝဲသ့ၣ်မ့ၢ်အိၣ်ဘှံးမ့ၢ်အိၣ်သါဒီးမ့ၢ်ဝဲနီၤ, ကသ့ၣ်ဖးသူနၤလီၤဘှံးလီၤတီၤလံနီၤ, ဒၢၣ်ပာ်န့ၢ်ဝဲဒီးအထံဒီးအနိဒီးပျဲမံဝဲသ့ၣ်ဘၣ်န့ၣ်, တဘျီန့ၣ် အဝဲသ့ၣ်န့ၣ် အဂံၢ်အဘါဒီးတဘၣ်လီၢ်ဘၣ်စးလၢၤဘၣ်, တဘၣ်အီၣ်ဘၣ်ယံၤဘၣ်နီၤ, ဆၣ်ဖိကီၢ်ဖိဒၣ်လဲာ် နဃုအီၣ်တညီတဘှါယံၤဘၣ်, တၢ်တဲတၢ်လီၢ်ဝဲန့ၣ် အဂ့ၢ်ဒ်အံၤ, ကဘၣ်မ့ၢ်လၢနဟဲလံၤဟဲလိၤလီၤ. တၢ်နဟးဃုတၢ်တမ့ၢ်အိၣ်ဆၣ်ဖိကီၢ်ဖိဘၣ် တၢ်ဒူတၢ်ကိးအိၣ်တၢ်လၢအလီၤပျံၤလီၤဖုးအိၣ်နီၤ. တၢ်အဃိန့ၣ်န့ၣ်ဒုးဒီး အဝဲသ့ၣ်န့ၣ်မံ တဲဒ်မးလၢမံအိၣ်ဘှံးမံအိၣ်သါဒီး မ့မ့ၢ်လၢဖါတၢ်အုးဒ်တမံဘၣ် ဒ်သိးပတဲညီနုၢ်အသိးန့ၣ် မံဝဲတနံၤဒီးနၤန့ၣ် တနၣ်ရံၣ်ခံနၣ်ရံၣ်လီၤ. ဒီးမုၢ်ဝါထီၣ်တဘျီန့ၣ်န့ၣ် ဖါတၢ်အုးန့ၣ် ဂဲၤထီၣ်ကတဲာ်ကတီၤတၢ်အီၣ်တၢ်အီတကဲတမံၤယဲနီၤ, တၢ်အီၣ်တၢ်အီဒုးအိၣ်ဒ်ကဲတမံၤဒ် လၢကလဲၤထီၣ်တသီခံသီအဂီၢ်ဒုးနီၤ, အိၣ်တ့ၢ်ပာ်လၢကသ့ၣ်အလိၤကသ့ၣ်ဂီၤကၢ်လၢ emergency တၢ်ရ့ဒိၣ်လၢစီၤပၤဖိခွါတၢ်အီၣ်အဂီၢ်န့ၣ် စီၤပၤတၢ်အီၣ်အဂီၢ်န့ၣ် ဖဲန့ၣ်တဘျီန့ၣ်ဒုး တၢ်တဲဒၣ်လၢ အဝဲသ့ၣ်န့ၣ်န့ၣ် တဲလိာ်သးန့ၣ် ကဆဲးလဲၤဧါ ကလဲၤဖဲလဲၣ်. ဖါတၢ်အုးန့ၣ် တဲန့ၢ်စီၤပၤဖိခွါနီၤ ပလဲၤတလၢတသ့ဘၣ်နီၤ, ပတိၢ်ဒီးပဒုၣ်ပဒါအံၤ, ပကဘၣ်ပျးပကၠိဝဲဒၣ် ပှၤမံၤတဂီၢ်န့ၣ်အခံလီၤ. အကျိၤလဲၤဖဲလဲၣ်ပကဘၣ်လဲၤလီၤ. ပမ့ၢ်တုၤလၢတဝီန့ၣ် ပကမၤပျိးဂီၤဒီတဝီလီၤ. အဂ့ၢ်ဒ်အံၤ ပှၤတဆၢတမ့ၢ်ပှၤဂ့ၤပှၤဝါဘၣ်. တဘျီန့ၣ်ဒၣ် အဝဲသ့ၣ် ဃုဝဲဒၣ်ပှၤမံၤတဆၢန့ၣ်အကျိၤန့ၣ်, ဃုဝဲဒီးမ့ၢ်အတၢ်ထီၣ်လၢသ့ၣ်ခံ မ့ၢ်တၢ်စံၣ်လီၤလၢထံကျိ မ့ၢ်အတၢ်လီၤတၢ်ပူၤအတီတဘၣ်ဘၣ်. တဘျီန့ၣ်ဒုး စီၤပၤဖိခွါန့ၣ်န့ၣ် ခွဲးတံၢ်ဝဲဒၣ်ကသ့ၣ်ဖါသူန့ၣ်, ဖါသူ, ပဃုတဘၣ်လၢၤဘၣ်, ပဒုၣ်ပဒါတဆၢလဲၤဖဲလဲၣ်, နတၢ်အဃိန့ၣ် နမၤစၢၤယၤကသ့က့ဧါ တဲဒၣ်. ဖဲန့ၣ်ဖါသူန့ၣ် ကိးထီၣ်ဝဲဒၣ်ဒ်သိးကသ့ၣ်အကျိၤန့ၣ်, ဒီးန့ၣ် လဲၤဝဲဒီး စီၤပၤဖိခွါဖါမုၢ်နုာ်, စီၤပၤမုၢ်နုာ်ဒီး အဝဲဒၣ် ဖါတၢ်အုးန့ၣ်န့ၣ် ပိာ်ထီၣ်ကသ့ၣ်ဖါသူအခံန့ၣ်န့ၣ် တမူလၢကသ့ၣ်ဖါသူဘၣ်, ကသ့ၣ်ဖါသူလဲၤလၢမဲာ်ညါ, ဒီးပသ့ၣ်လဲၤ လဲၤဝဲလဲၤဝဲလဲၤဝဲ ပိာ်ဝဲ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 ဒီး တုၤဝဲဒၣ်လၢနီၤ ပှၢ်ဒိၣ်ပှၢ်ယိာ်တတီၤနီၤ, အိၣ်ဒီးတၢ်ကသွံလီၤဂာ်လၢပှၤတ့ထီၣ်ကသွံ, ထီၣ်ကသွံလီၤန့ၣ်လီၤဂာ်လၢပှၤကညီတ့ထီၣ်လီၤ. သ့ၣ်ညါဝဲလံ ပှၤမံၤတဆၢဒုးကဘၣ်အိၣ်ဖဲလီၤ. ဒီးတၢ်တဲဒၣ်လၢဝဲဒၣ် စီၤပၤဖိခွါဖါမုၢ်နုာ်ဒီး ဖါတၢ်အုးန့ၣ်မၤဒ်လဲၣ်နီၤ, အဝဲသ့ၣ်တတီၤကျဲဟဲနုာ်လီၤ ကျဲခိၣ်ထီၣ်လီၤနီၤ, အဝဲသ့ၣ်ဆဲးလီၤဝဲမၢ ဆဲးလီၤဝဲထု ဆဲးလီၤဝဲတၢ်ကိၢ်ကၠူကနၣ်အ့ၣ် ဒီးအဝဲသ့ၣ်ခိးဝဲဒၣ်ဖဲဖဲန့ၣ်န့ၣ်, ခိးဝဲဒၣ်ဖဲန့ၣ်ဒီတနံၤဒီတနၤန့ၣ်, ဒီးတၢ်န့ၣ်တနံၤန့ၣ်ခံနံၤတအိၣ်မးနီၤ, ထံၣ်ဝဲဒၣ် ပှၤမံၤဟဲက့ၤဝဲတဂီၤနၤဧၢနီၤ, ဟဲက့ၤယီၤဒီးထီၣ် ဟဲက့ၤယီၤဒီးတၢ်သီၣ် ဟဲက့ၤယီၤဒီးညၣ် ဟဲက့ၤဝံဒီးတၢ်အီၣ်တၢ်အီ ကဟဲက့ၤက့ၤလၢအကစၢ်လီၢ်ကစၢ်ကျဲယၤတနီၤ, ပှၤမံၤတဂီၢ်အံၤဒုးဃူမးနီၤ လၢကျိၤကျါ ဘၣ်ဆၣ်မ့ၢ်အထံၣ်ပှၤညီလၢတၢ်ချၢဒုးမၤဝဲလၢပျၢ်လီၤ. တၢ်အဃိန့ၣ်န့ၣ် ပှၤဟဲအိၣ်ဝဲတသ့ဘၣ်. တၢ်လီၢ်ဝဲန့ၣ် ခီဖျိပှၤမံၤတဂီၢ်အိၣ်က့ၤ, ပတဲတဘၣ်က့ၤ. ဖဲန့ၣ်တဘျီနီၤ တၢ်တဲဟဲက့ၤဝဲက့ၤကဲဘူးထီၣ်ဘူးထီၣ်ဒီးမၢဖဲန့ၣ်လီၤန့ၣ်နီၤ, တၢ်တဲဒၣ်ဝဲသ့ၣ်ဘၣ်ဝဲဒီးမၢန့ၣ်နီၤ ဘၣ်ယဲတဘျုးဂၤနီၤ, ဒီးအိၣ်တ့ၢ်လၢအပူၤန့ၣ် အိၣ်က့ၤစှၤဂၤလီၤနီၤ. ဖဲန့ၣ်စီၤပၤဖိခွါ စီၤပၤမုၢ်နုာ်ဒီးဖါတၢ်အုးန့ၣ်ဒီး ဝၢ်လီၤဒီးကျီသံဝဲဒၣ်ပှၤမံၤတဆၢန့ၣ်နီၤ, လၢအဘၣ်ဒီးမၢဆၢလီၤသံပာ်လံနီၤ, ဒီးအဝဲသ့ၣ်လဲၤနုာ်လီၤဝဲလၢအကသွံပူၤန့ၣ်န့ၣ် ပှၤမံၤလီၢ်အကျဲန့ၣ်, ပှၤလဲၤနုာ်လီၤဝဲန့ၣ်ဒီး အိၣ်ပသ့ၣ်မးထဲနီၤ တၢ်ဃံတၢ်ကွဲ အိၣ်ပသ့ၣ်မးထဲ ဆၣ်ဖိကီၢ်ဖိအဒိၣ်အမုၢ်သ့ၣ်တဖၣ်အဃံအကွဲ အိၣ်ပသ့ၣ်မးထဲလၢာ်လ့လၢပှၤတ့ထီၣ်ဒီတ့ထီၣ်နး, ဖဲန့ၣ်အဝဲသ့ၣ်လဲၤဒီးမၤလီၤပှံၢ်မၤလီၤပှီၢ်မၤဟးဂံၢ်မၤဟးဂီၤက့ၤဝဲ, ပှၤမံၤတဂီၢ်ဒုးနီၤ အိၣ်နးစံၣ်အိၣ်နးကိၤယဲလီၤဘၣ်ဒီး, ကိးလၢပှၤမံၤလီၤမ့ၢ်ပှၤကညီဒီးပှၤကညီတဲတဘၣ်ဘၣ် ဒီးတၢ်တဲဒၣ်လၢအိၣ်ဝဲဒၣ်ထိၣ်ဆူၣ်ထိၣ်ဒံ အိၣ်ထိၣ်ဆူၣ်ထိၣ်ဒံဖးထီနီၤ တၢ်အိၣ်မျိုးမျိုးနီၤ အဝဲသ့ၣ်မၤဟးဂူာ်ဟးဂီၤဒွဲၣ်အူဒွဲၣ်ကၠီဝဲလၢကၠီနီၤ, အဃိန့ၣ်ပှၤမံၤတဂီၢ်ဒုးဒီး တၢ်တဲဒၣ်လၢအဝဲသ့ၣ်န့ၣ် မၤဝံၤမၤရှဲဝဲဖဲလီၤ, အတၢ်န့ၣ်လၢာ်လီၤ, ဒွဲၣ်ဝဲဒီးမိၢ်ဒီးအဖိဒံဒီးဖိသၣ်ဒီးပိာ်မုၣ်ပိာ်မၢၤဆိကမိၣ်ဒုးလွဲၢ်လၢက့လီၤ, အဝဲသ့ၣ်ဒွဲၣ်ဝဲတၢ်လီၢ်တၢ်ကျဲလၢကၠီ ဖဲန့ၣ်တဘျီန့ၣ် အဝဲသ့ၣ်ဟဲက့ၤကဒါက့ၤဒီးဃုလီၢ်ဃုကျဲဒီးအိၣ်ဘှံးအိၣ်သါဒီးမံအိၣ်ဘှံးဝဲလီၤနီၤ, အဝဲက့ၤတဲက့ၤလၢအပၢ်အဂ့ၢ်တက့ၢ်နီၤ, အဝဲဒၣ်မ့မ့ၢ်လၢစီၤပၤဖးဒိၣ်စီၤပၤခွ့အီၤန့ၣ်နီၤ နီၢ်ကစၢ်ဒၣ်ဝဲနီၤ, တၢ်တဲဝဲဒၣ်လၢအဝဲဒၣ်န့ၣ်ဒီး ပျၢ်လီၤတၢ်မဲာ်ချံ တၢ်မဲာ်ချံလဲၤဝဲဒၣ်လၢ အဖိခွါသၢဂၤလၢအိၣ်တ့ၢ်စီၤပၤသၢဂၤန့ၣ်အအိၣ်န့ၣ်နီၤ တၢ်တဲဒၣ်လၢအတၢ်မဲာ်ချံလဲၤလံနီၤ လဲၤတဘျုးသီလံဒီးဟဲက့ၤဒီး ဟဲက့ၤဟ့ၣ်တၢ်ကစီၣ်လီၤတံၢ်လီၤဆဲးတသ့နီတဂၤက့ဘၣ်. အဃိန့ၣ်ဒီး စီၤပၤခွ့နီၢ်ကစၢ်ဒၣ်ဝဲန့ၣ်နီၤ အဝဲဒၣ် တၢ်မဲာ်ချံသ့ၣ်ဟဲက့ၤဟ့ၣ်တၢ်ကစီၣ်လီၤတံၢ်လီၤဆဲးတသ့ဘၣ်နီၤ, ဟဲက့ၤဟ့ၣ်မ့ၢ်ကမၣ်ဒီး ကဘၣ်သံလီၤ. အဃိန့ၣ် စီၤပၤခွဲန့ၣ်န့ၣ် ကဘၣ်မၤလၢကျဲဂၤတဘိလီၤ. ဃုန့ၢ်ဝဲဒၣ်ပှၤလၢအဖျဲးဖျဲးလၢပှၤလၢအကွၢ်ပှၤကညီမဲာ်ဒီး သ့ၣ်ညါဝဲဒၣ်ပှၤကညီတၢ်ပာ်သးတဝးဃၣ်ဃၣ် သရၣ်သမါလၢအဖျဲးသ့ၣ်တဖၣ်နီၤ, ဟဲပာ်ဝဲဒၣ်တဘျုးဂၤနီၤလၢအနီၢ်ပူၤန့ၣ်န့ၣ်, ဒီးအဝဲဒၣ်မၢလီၤဝဲအဖိခွါသၢဂၤန့ၣ်လီၤ. အဖိခွါစီၤပၤမုၢ်ထီၣ်မ့ၢ်ဂ့ၤ, စီၤပၤကလံၤစိးဒီးစီၤပၤကလံၤထံး, ဖဲန့ၣ်တဘျီန့ၣ်ဒၣ်နီၤ, အတၢ်ဟဲတုၤဝဲဒၣ်, တဘျီန့ၣ် ဟဲတဂၤလၢပျဲၢ်တဂၤလၢဘီၣ်အံၤလီၤ. အဖိခွါသၢဂၤန့ၣ်ဟဲတုၤန့ၣ် ဖဲန့ၣ်န့ၣ် အဝဲဒၣ်န့ၣ်နီၤ တဲန့ၢ်ဝဲအဖိခွါသၢဂၤန့ၣ်နီၤ, အတၢ်ရဲၣ်လီၤဝဲသးဒီးအပျဲၢ်န့ၣ် တဂၤတရိ တဂၤတရိ အပျဲၢ်န့ၣ် အထဲဖျဲးလီၤဟဲန့ၣ် တၢ်မ့ၢ်အ uniform လီၤဆီနီၤ စီၤပၤတဝ့ၢ်ဒီးတဝ့ၢ်, နာ်က့တၢ်ပၢတၢ်ပြးန့ၣ် ခွဲးပၢတၢ်ခဲလၢာ်လီၤ. တဲန့ၢ်ဝဲန့ၣ် အဖိသ့ၣ်တဖၣ်န့ၣ်, ဖိခွါဧၢ, နသုအဲၣ်ဒိးကဲထီၣ် emperor ဖးဒိၣ်ဖဲလဲၣ်တဂၤလဲၣ်. ဖဲန့ၣ်တဘျီနီၤ အဝဲသ့ၣ် လၢ ကလံၤစိးဒီးကလံၤထံးခံဂၤန့ၣ် တဲန့ၢ်ဝဲအပၢ်န့ၣ် တဲနၤတတီလီၤ. ပအဲၣ်ဒိးကဲထီၣ်ကိးဂၤဒဲးလီၤ တဲဒၣ်ပဒီပုၢ်ဝဲၢ်ဆၢန့ၣ်, အဃိန့ၣ် ပကဘၣ်လူၢ်လိာ်သး ပကဘၣ်မၤယါလဲၣ် ကွၢ်လၢပၢ်ကဘၣ်သး ပၢ်ကပျဲထီၣ်ဘၣ်လီၤ. မ့မ့ၢ်လၢဖးမုၢ်ထီၣ်န့ၣ်နီၤ တဂၤဃီလၢအကူၣ်အၢပၢ်န့ၣ်နီၤ, အဝဲတၢ်ဂ့ၢ်ဆၢန့ၣ်တမံၤနီၤ, အဝဲတဲန့ၢ်အပၢ်န့ၣ်ယါလဲၣ်နီၤ, ပကထီၣ်ကလီလီၤ ပထီၣ်တကဲဘၣ်. ပမ့ၢ်ဘၣ်မၤတၢ်တမံၤမံၤဘၣ်ဒီး ပမ့ၢ်ကြၢးလၢပကထီၣ်မး ပကထီၣ်တဲဒၣ်, တၢ်တမိၣ်သးမၤန့ၢ်ကလီဘၣ်. ဖဲန့ၣ်ဘျီန့ၣ်နီၤ, အပၢ်န့ၣ်ကိးဝဲဒၣ်ပှၤလၢ သရၣ်သမါလၢအကွၢ်ပှၤကညီမဲာ်ချံဒီးသ့ၣ်ညါဝဲတၢ်ပာ်သး, ဟဲဂီၤဒီးတၢ်တဲကစၢၤဝဲအပၢ်န့ၣ်, ကိးဂၤဒဲးနၢ်တၢ်ဆၢထီၣ်လၢ နဖိခွါလၢအကူၣ်အၢနၤန့ၣ် မ့ၢ်ဒၣ်စီၤပၤမုၢ်ထီၣ်လီၤ. တဘျီန့ၣ်လီၤန့ၣ် အဝဲဒၣ် စီၤပၤခွ့န့ၣ် ထုးထီၣ်ဒီအံၤလီၤနီၤ, ဒီန့ၣ်ထူဒီဘ့ၣ်လီၤ. နဲၣ်လီၤဝဲဖးမုၢ်ထီၣ်န့ၣ်, စီၤပၤဒီဝဲမ့ၢ်လီၤန့ၣ် ခီပညီန့ၣ် ပှၤသံလီၤ. ဘၣ်မနုၤနကူၣ်အၢကူၣ်သီယၤလဲၣ်, ဘၣ်မနုၤနပျၢ်လီၤနပျဲၢ်လၢကဟဲမၤသံယၤလဲၣ်. နကဟဲဂုာ်န့ၢ်လီၢ်ယကျဲ နဆိကမိၣ်နကမၤတၢ်ဝဲလၢနကန့ၢ်ဘၣ်စီၤပၤအလီၢ်န့ၣ် ယကထီၣ်ဘၣ်စီၤပၤဖးဒိၣ်ဝဲန့ၣ် တဘီၣ်နီတစဲးဘၣ် အဝဲတဲန့ၢ်ဝဲအဖိခွါန့ၣ်. အဃိန့ၣ် ခဲအံၤနကဘၣ်သံလီၤ. ပှၤတၢ်တဲဒၣ်လၢပှၤဘီပှၤနးမ့ၢ် ကလံၤစိးကလံၤထံး စီၤပၤခံဂၤန့ၣ်စ့ၢ်ကီးအဘီန့ၣ် လိၤလၢ စီၤမုၢ်ထီၣ်အိၣ်လဲၤလီၤ, စီၤပၤမုၢ်ထီၣ်အိၣ်လဲၤလီၤနီၤ. ဖဲန့ၣ် စီၤပၤမုၢ်ထီၣ်ဒီးအပျဲၢ်တဂီၢ်န့ၣ်ဒီး ပှၤဖျဲးယ့ၢ်လီၤနီၤ. ဖိဝဲၢ်ကိၢ်ဒီးနီၤ, ပဒုးဘၣ်တၢ်လၢအပုၢ်သဒါမဲာ်ညါဒံး. ဖဲန့ၣ်လီၤန့ၣ် အဝဲတဲန့ၢ်အပၢ်နီၤ, မ့ၢ်လီၤ သးအၢၣ်လီၤလီၤ, သးကူၣ်အၢနၤတဘျီ, နတၢ်ပၢတၢ်ဆှၢန့ၣ်န့ၣ် လီၤတိၢ်ဖးဒိၣ်ညါအဃိန့ၣ်န့ၣ်, နပျုၢ်လၢနဖိခွါတဂၤအတၢ်လဲၤအဃိ နဘၣ်ကိၢ်ဘၣ်ဂီၤန့ၣ် သးကထီၣ်က့ၤလီၤ သးကမၤဂ့ၤန့ၢ်နၤဒံး. ဘၣ်ဆၣ်ခဲဒုးသးအၢၣ်လီၤလံ, ဒီးနကလုၢ်လီၤလၢနကမၤသံသးလီၤ. ဘၣ်ဆၣ်ဟ့ၣ်သးတၢ်ဆၢကတီၢ်ဒံးတဲဝဲ, သးကက့ၤကတဲာ်ကတီၤသးခူသးဝ့ၢ်, သးခ့သးပှၤ, နီၢ်နလဲၤထီၣ်မ့ၢ်န့ၢ်ဘၣ်, နမၤသံသးန့ၣ်ဒီးနပၢသး, နမၢပှၤထီၣ်လၢသးလီၢ်သ့, နမၤသံလိာ်သးပှၤကမျၢၢ်ဒီဒူၣ်မ့ၢ်ယဲတသ့ဘၣ်တဲဒၣ်, နကဘၣ်ဒုး နမ့ၢ်စီၤပၤဖးဒိၣ်ဒီဂၤညါတဲ နမၤကြီတသ့ဘၣ်. ဖဲန့ၣ်ခွ့နာ်က့န့ၣ် တဲဒၣ်န့ၣ်ဂ့ၤလံ, က့ၤဒီးနပျဲၢ်နဘီၣ်တစဲးဂ့ၤဂ့ၤ. အဃိန့ၣ်ဒုးဒီးတၢ်ဟ့ၣ်နၤ last chance နီၤ တၢ်ခွဲးတၢ်ယာ်ကတၢၢ်တခါဒံး, နမ့ၢ်အဲၣ်ဒိးလၢ နသံလီၤနၤတဂၤလီၤန့ၣ်, ဟ့ၣ်လီၤနသးတခဲအံၤ, မ့တမ့ၢ်ဘၣ်ဒီး သးမ့ၢ်လဲၤဒီးနဝ့ၢ်ဒီတဝ့ၢ်ဒီး ပှၤသုးမုၢ်သံၣ်ဘိလၢထီဒါသးဒီး သးကမၤခဲလၢာ်လီၤ. ခွ့န့ၣ်တဲန့ၢ်ဝဲအဖိခွါစီၤမုၢ်ထီၣ်န့ၣ်, စီၤမုၢ်ထီၣ်ဒီးသးကက့ၤ, သးတဟ့ၣ်လီၤသးခဲအံၤဘၣ်တဲဒၣ် သးတဟ့ၣ်ဆူၣ်ဘၣ်နီၤ. ဖဲလီၤန့ၣ် အဝဲဒၣ်န့ၣ် ဟ့ၣ်တၢ်ပနီၣ်တၢ်ယူးယီၣ်ပာ်ကဲလီၤ ကနၣ်လီၤလၢအပၢ်အိၣ်န့ၣ် တဘျီန့ၣ်လီၤန့ၣ် ပှၤပှၤကမျၢၢ်န့ၣ် ဘၣ်သူၣ်ဘၣ်သးအိၣ်ဖးနၤ စီၤမုၢ်ထီၣ်တဂၤအံၤ အဝဲတဲဒၣ်န့ၣ်ဘၣ်ယံၤနီၤ မ့ၢ်ကပၢလၢအပၢ်လီၢ်ဒီး ကမၤဝဲဂ့ၤန့ၢ်အပၢ်ဒံးတဲဝဲ, က့ၢ်ဝဲလၢအခူဝ့ၢ်န့ၣ်. ဖဲန့ၣ်န့ၣ်တဘျီန့ၣ်နီၤ စီၤပၤခွ့ဒုးအဲၣ်ဝဲအဖိခွါကၠီဒီးနီၤ, ဘၣ်ဆၣ်ဒ်သိးစီၤပၤလုၢ်ကလၢ် စီၤပၤတၢ်သိၣ်တၢ်သီဒီး ပှၤလၢမ့ၢ်ထီဒါစီၤပၤဒီး ဖိဂ့ၤမါဂ့ၤဒီး ကဲထီၣ်ဒုၣ်ဒါလီၤ. တဘျီစီၤမုၢ်ထီၣ်န့ၣ် က့ၤဝဲလၢအလီၢ်အကျဲဒီး မၤဂ့ၤထီၣ်ဝဲဒၣ်လီၢ်ကျဲ မၤဂ့ၤထီၣ်ဝဲဒၣ်သုးမုၢ်သံၣ်ဘိ မၤဂ့ၤထီၣ်ဝဲဒၣ် အဝဲဒၣ်တၢ်လီၢ်တၢ်ကျဲအံၤလီၤနီၤ ခိးဝဲလၢအပၢ်န့ၣ် ကဟဲဒုးအီၤက့ၤလီၤ. အဃိနမၤဂ့ၤထီၣ်ယၤမၤဂ့ၤထီၣ်ဒီး စီၤပၤခွ့န့ၣ် ဘိးဘၣ်ရၤလီၤဝဲလၢနီၤ လၢမုၢ်ထီၣ်တကပၤဒီး တမ့ၢ်လၢတၢ်တၢ်ပၢၢ်ဘၣ်နီၤ. ခီပညီန့ၣ် separate လီၤဖးလံ လီၤဖးလံ. တၢ်တၢ်ပၢၢ်န့ၣ် ဘၣ်ဃးလၢဝ့ၢ်ဖးဒိၣ်တဝ့ၢ်အံၤ တၢ်ခၢၣ်သးဝဲအံၤဒီး မုၢ်နုာ်ကလံၤစိးကလံၤထံးလီၤ. ဖဲန့ၣ်နီၤ စီၤမုၢ်ထီၣ်ဒုးဒီးပၢ်ဒုးလီၤဖးလံ. ကမၤကၢ်အီၣ်ဒၣ်ဝဲ တၢ်တပၢလၢၤဘၣ်. တလဲၤဒုးဃုာ်ဝဲတံၤက့ၢ်ဘၣ်ဖဲမီၢ်ကီးအံၤန့ၣ် ကဘၣ်မၤဂ့ၤထီၣ်က့ၤအသုးမုၢ်သံၣ်ဘိအဟီၣ်သဟီၣ်. ဒီးမ့မ့ၢ်လၢ စီၤမုၢ်နုာ်ဒီး ဖးတၢ်အုၣ်တံၢ်ဖးဒိၣ်ဒုးအိၣ်ဝဲလၢပှၢ်ပူၤဒီးကသ့ၣ်ဖးသူန့ၣ်နီၤ ဆိလၢပှၢ်ပူၤဒီးဆဲးလဲၤဝဲတၢ်လဲၤလၢပှၢ်ပူၤကလီၤနီၤ. အဃိန့ၣ်ဒီး စီၤပၤခွ့တၢ်တဲတယုၢ်အံၤဒ်နီၤ ဒီးစီၤမုၢ်နံၤဖးတၢ်အုးဝဲန့ၣ်နီၤ အကူးတၢဒုး ပကပာ်ပတုာ်ဝဲလီၤ ဒီပုၢ်ဒီဝဲၢ်သ့ၣ်နီၤ. ပကထံၣ်လိာ်သးလၢကူးခံလၢခံတဘျီနီၤ. တၢ်ဘျုးတၢ်ဖှိၣ် ယွၤဆိၣ်ဂ့ၤ.